Starboy Karen History YouTube channel. ကဲ ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒ်နီၢ်ဂၤဒဲး, တဟါညါဒုး ပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သုတၢ်လၢပျၢၤလၢအသီတဖျၢၣ်ကဒီးနီၤ. တၢ်လၢပျၢၤတဖျၢၣ်န့ၣ် ခိၣ်တီန့ၣ်မ့ၢ်ဝဲဒၣ် ဖိၣ်ဃဲဖါဃဲၤဒီးစီၤပၤဖိမုၣ်သဒါနီၤ. ဒီးတၢ်လၢဖိၣ်ဃဲဖါဃဲၤဒီးစီၤပၤဖိမုၣ်သဒါအံၤန့ၣ်နီၤ, အဂ့ၢ်အကျိၤကမၤသးကဲကဲလၢဟီဒုဒီးတချုးလၢယလဲၤလၢတၢ်တဲလၢတၢ်လၢပျၢၤဒံးဘၣ်န့ၣ်, အဲၣ်ဒိးစံးဘျုးစံးဖှိၣ်ဘၣ်သုကိးဒ်နီၢ်ဂၤဒဲးလၢသုဟ့ၣ်ဂံၢ်ဟ့ၣ်ဘါအံၤလီၤ. ကဲနီၤ တမံၤဂ့ၤတမံၤဂ့ၤဒီး ပတတဲထီထီၣ်ပတမၤယံာ်ယံာ်ဘၣ်, ပကလဲၤလၢဖိၣ်ဃဲဖါဃဲၤဒီးစီၤပၤဖိမုၣ်သဒါအဂ့ၢ်အကျိၤလီၤ. တၢ်နၤ တၢ်တဲကိၤတဲဒိဝဲဒၣ်လၢညါလၢပျၢၤန့ၣ်တဘျီနီၤ, ဘၣ်ဃးလၢကစီၤပၤဝ့ၢ်န့ၣ်အိၣ်ဝဲဒၣ်တဝ့ၢ်နၤဧၢနၤ, ကစီၤပၤဝ့ၢ်တဝ့ၢ်န့ၣ်နီၤ တၢ်တဲဝဲဒၣ်န့ၣ် ပှၤကဲဝဲဒၣ်ဝ့ၢ်တဝ့ၢ်လၢဒိၣ်ကတၢၢ်လီၤနီၤ, ဒီးဖိမုၣ်သ့ၣ်အါကတၢၢ်ယလီၤဘၣ်ဒီးကစီၤပၤတဂၤန့ၣ်, တၢ်တဲဝဲဒၣ်န့ၣ်နီၤ ကစီၤပၤတဂၤန့ၣ် ဖိမုၣ်န့ၣ်အိၣ်ဝဲဒၣ်နွံဂၤနၤ အဖိမုၣ်နွံဂၤန့ၣ်နီၤ လၢအဝဲဒၣ်အဝဲၢ်ကိၢ်ဃုဂၤန့ၣ်ဒုးပှၤနၤ, ထီပှၢ်လၢာ်ကၠီပျီလံ, ထီပှၢ်ဒုးန့ၢ်ဝဲဒၣ် အဝၤန့ၣ်လၢသထ့တနီၤ, လၢစီၤပၤဖိခွါတနီၤ, ပှၤန့ၢ်ဝဲဒၣ်အဝၤန့ၣ်နီၤ အါတက့ၢ်လၢပှၤဒိၣ်ကျိၣ်ဒိၣ်စ့လီၤ လၢစီၤလိၣ်စီၤပၤလီၤနီၤ, အဖိမုၣ်ဃုဂၤန့ၣ်, ဒီးမ့မ့ၢ်လၢအတဒါတဂၤန့ၣ် တၢ်တဲဝဲဒၣ်န့ၣ် ပှၤလီၤအဲၣ်တလီၤအဲၣ်က့ၤနီၤ ဒိၣ်တၢ်ဒုးဂ့ၤတပှၢ်ဂၤနၤဧၢ, ဒီးကစီၤပၤန့ၣ်နီၤ တလီၤကီဝဲဒၣ်အမၤသဒါဒံးဘၣ် တၢ်တဲဝဲနီၤ ကခိးကွၢ်ဝဲဒၣ်လၢအဖိမုၣ်န့ၣ်နီၤ, ဆၢကတီၢ်မ့ၢ်ဘၣ်မးဒီး မ့ၢ်အဲၣ်ဒိးဃုဝဲဒၣ်ဒီး ကဟ့ၣ်ဝဲဒၣ်အဖိမုၣ်တၢ်ခွဲးတၢ်ယာ်မးနီၤ, သနာ်က့သ့ၣ်ဒုး ပှၤဘၣ်ဃးလၢစီၤပၤတဂၤဒီးအတၢ်တီၤပာ်ဒီး အမၤသဒါဒုးကဘၣ်မ့ၢ်လၢစီၤပၤဖိခွါယ့လီၤ. ပှၤတီၤပာ်ဝဲပတီၢ်ဖးထီညါနၤဧၢ စီၤပၤတဂၤန့ၣ်, ဒီးအဝဲပၢအီၣ်ခူပၢအီၣ်ဝဲဒီးပှၤနၤ ခီဖျိလၢအမၤန့ၣ်နီၤ ကဲဝဲဒၣ်လၢစီၤလိၣ်စီၤပၤဖိခွါသထ့ဖိခွါအဃိန့ၣ်, ပၢအီၣ်ခူပၢအီၣ်ဝဲဒီးပှၤနၤ ပှၤဒူဖိပှၤသဝီဖိဒီးအဲၣ်ဘၣ်အီၤအါယ့နၤဧၢ နၤကစီၤပၤတဂၤန့ၣ်, ဒီးပၢအီၣ်ခူပၢအီၣ်ဝဲန့ၣ်နီၤ လဲၤမၤဝဲဒၣ်န့ၣ် တနံၣ်ဘၣ်တနံၣ်, တနံၣ်ဘၣ်တနံၣ်န့ၣ်နၤဧၢ, မၤဝဲယံာ်ယံာ် ယံာ်ယံာ်လီၤဒီး ပှၤဘၣ်ဃးလၢအဖိမုၣ်သဒါတဂၤန့ၣ်နီၤ, မုၣ်ကနီၤမၤဝဲခရၢနၤဘျီန့ၣ် ကအိၣ်လၢ 22, 23 ဖဲန့ၣ်နၤဧၢ ပှၤ22, 23 လီၤဒီး တၢ်တဲဝဲဒၣ်ဘၣ်ဃးလၢစီၤပၤဖိမုၣ်တဂၤန့ၣ်နီၤ အါတက့ၢ်န့ၣ် အဝဲန့ၣ်အိၣ်လၢနူၢ်ပူၤစီၤပူၤလီၤ. တဟးထီၣ်ဟးလီၤလၢခူပူၤလၢဝ့ၢ်ပူၤလၢဝ့ၢ်ချၢလၢသဝီပူၤယ့ၢ်ဘၣ် တၢ်တဲဝဲ, နီၤအိၣ်လၢခူပူၤလၢဝ့ၢ်ပူၤလီၤ. ဒီးအဂၤတမံၤဟီဒီး တၢ်လၢစီၤပၤဖိမုၣ်သဒါတဂၤန့ၣ်နီၤ, ကဲစီၤပၤဖိမုၣ်သဒါတဂၤလၢအသူၣ်ဂ့ၤအသးဝး တၢ်ဆိကမိၣ်ထီၣ်ဘးနၤဧၢ, တကွၢ်တလီၤပှၤဖှီၣ်ဖိပှၤယာ်ဖိမုၣ်ကမဲဖိဃဲဘၣ် တၢ်လၢစီၤပၤဖိမုၣ်သဒါတဂၤန့ၣ် ပှၤတုၤမ့ၢ်လၢအသးနံၣ်န့ၣ်နီၤ အိၣ်ထီၣ်လၢ 22, 23 ဖဲန့ၣ်လီၤဒီး ပှၤဆိကမိၣ်ဝဲအံၤ ဒီးတၢ်ဒီးအိၣ်လၢခူအိၣ်လၢဝ့ၢ်ဒီး ပှၤဘၣ်ဒီးဒုး ကဘၣ်ဟးကသုၣ်ဟးကသီဟးမၤဘူၣ်ညီတၢ်တထံၣ်နၤ, တဘျီန့ၣ် အဝဲလဲၤဃီၤဒၣ်လၢအပၢ်အိၣ်န့ၣ်, ဝဲလဲၤဃီၤလၢအပၢ်အိၣ်တုၤလီၤဒီး ပှၤဘါလီၤဝဲဒၣ်အပၢ်ဃဲနၤ, ဘါလီၤဝဲအပၢ်ဝံၤလီၤဒုးဒီး တဲဝဲပှၤပၢ်ဧၢ, တဲဝဲတၢ်တဘျီညါဒုး ပှၤယၤဒုး သးနံၣ်ဒီးပှၢ်ထီၣ်လံက့ၤ, တဲဝဲပၢ်ဧၢ, နီၢ်ယဆိကမိၣ်ဒီးအိၣ်လၢခူပူၤလၢဝ့ၢ်ပူၤဒီးယံာ်ထီၣ် ယံာ်ထီၣ်ဒီးတၢ်ဒီး တၢ်ကၢၣ်တၢ်ကျူထီၣ်က့ၤ တဲဝဲပၢ်ဧၢ, ဒီးခဲမုၢ်ဆ့ၣ်တဂီၤန့ၣ်နီၤ တဲဝဲပၢ်ဧၢ ဟ့ၣ်ကွၢ်ယၤတၢ်ခွဲးတၢ်ယာ်တံၢ်မး တဲဝဲ, ယကမၤဘူၣ်ကွၢ်တၢ်ဒ် တဲဝဲ, ယကလဲၤမၤဘူၣ်တၢ်လၢသဝီပူၤ တဲဝဲပၢ်ဧၢ, နီၢ်ယကလဲၤလၢသဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ် တဲဝဲပၢ်ဧၢ ယကဟးမၤဘူၣ်တၢ်ဒ် တဲဝဲ, ဒီးပှၤမုၣ်ကမဲဖိဃဲဒီးလိၣ်ဘၣ်တၢ်မၤစၢၤဒီဒူၣ်ဒီထၢလီၤ တဲဝဲပၢ်ဧၢ ဆိကမိၣ်ဒုး ပှၤတုၤမ့ၢ်လၢအဖိမုၣ်တဲဝဲယကဲလီၤဒီး အပၢ်ဒီးတဂ့ၢ်လိာ်ယ့ၢ်ဘၣ်နၤ, တဲဝဲဒီးဖိမုၣ်ဒၣ်, တဲဝဲ, တဲဝဲဖိမုၣ်ဒၣ်ဧၢ, နၤဒုးနအိၣ်တ့ၢ်တဂၤလီၤ တဲဝဲ, နနီၢ်ဒုးထီၣ်ပှၢ်လၢာ်လံ တဲဝဲ အဃိန့ၣ် နအိၣ်တ့ၢ်တဂၤဒီးပၢ်ဒီးဘၣ်ကွၢ်ထွဲနၤမ့ၢ်ဂ့ၤက့ၤ တဲဝဲ, ဒီး ဒ်သိးဒီးနဃ့အသိးဒုး တဲဝဲပၢ်ဒုးတတြီနၤဘၣ် တဲဝဲဖိမုၣ်ဒၣ်ဧၢ, နာ်က့သ့ၣ်ဒီးတချုးလၢလဲၤဘၣ်ဒုးဒီး တၢ်နကဲန့ၣ်လၢကစီၤပၤဖိမုၣ်သဒါ တဲဝဲဖိမုၣ်ဧၢနီၤ, အဃိန့ၣ် ပၢ်ကရဲၣ်ကျဲၤန့ၢ်ဆိနၤ ဘၣ်ဃးလၢပျဲၢ်ဖိဘီၣ်ဖိမ့ၢ်ဂ့ၤ, လၢကသ့ၣ်မ့ၢ်ဂ့ၤ, လၢအဝဲဒၣ်တၢ်အီၣ်တၢ်အီလၢနကလဲၤဟ့ၣ်ဒုးအီၣ်ဝဲပှၤဖှီၣ်ဖိယာ်ဖိပှၤလၢလိၣ်ဘၣ်တၢ်မၤစၢၤန့ၣ်နီၤ တဲဝဲဖိမုၣ်ဧၢ, ပၢ်ဒုးကကတဲာ်ကတီၤပာ်န့ၢ်နၤမ့ၢ်ဝံၤမးယၤ တဲဝဲနီၤ ဖိမုၣ်ဒၣ်, ပၢ်ဒီးကပျဲနလဲၤ တဲဝဲ, ပၢ်ကမၢဒီးပၢ်ပျဲၢ်ပၢ်ဘီၣ်န့ၣ်နီၤ ပိာ်နခံဘုးတၢ်လီၤ တဲကကွၢ်ထွဲနၤဂ့ၤဂ့ၤလီၤ. တသုတဘ့ၣ်တအံၣ်နၤဘၣ် ပစိၤတဘ့ၣ်တအံၣ်နၤဘၣ် တဲဖိမုၣ်ဒါဧၢ. ဒီးတဲပၢ်ဧၢ, ဒီးကွၢ်လၢနၤယၤ တဲပၢ်ဒီး တဲဝဲပၢ်နာ်က့သ့ၣ်ဒီး ခဲမုၢ်ဆ့ၣ်တဂီၤန့ၣ် မ့ၢ်နဆိကမိၣ်ဆိကမးအံၤလဲၣ် တဲဝဲ နကတဲာ်ကတီၤကဝံၤကဧါ တဲဝဲ. တဲဝဲ ဖိမုၣ်ဒါ တဘၣ်နီတမံၤဘၣ်နီၤ ပၢ်ကတဲလီၤဘၣ်ပၢ်မိၢ်ကၠံမးယၤသ့ၣ်တဖၣ်ဒီး ကကတဲာ်ကတီၤထီၣ်နၤလ့ၣ်ဖိကသ့ၣ်ဖိယၤနီၤ, နၤဒုးနကဘၣ်အိၣ်လၢ အဝဲဒၣ်ဒ်သိးဒီး လ့ၣ်ကသ့ၣ်အဝဲဒၣ် အလ့ၣ်ပူၤမး တဲဝဲဖိမုၣ်ဧၢနီၤ ပှၤကဘၣ်တွံၢ်နၤလီၤ တဲဝဲ. ဒီး တဲဝဲပၢ်ဧၢ ဒီးမ့ၢ်ယဲန့ၣ်ဒီးဂ့ၤလီၤ တဲဝဲပၢ်ဧၢ. ဒီးတဘျီန့ၣ်န့ၣ်နီၤ မ့ၢ်ဘၣ်တဲန့ၣ် တုၤမ့ၢ်လၢကစီၤပၤန့ၣ်နီၤ အၢၣ်လီၤဝဲဒၣ်အဖိမုၣ်လီၤ ကစီၤပၤန့ၣ် ကိးဃီၤဒၣ်မိၢ်ကၠံမးန့ၣ်နၤ, ကိးဃီၤဝဲမိၢ်ကၠံမးလီၤဒီး တဲမိၢ်ကၠံမးသ့ၣ်ဧၢ, ဟဲဃီၤလၢထံနၤ. ပှၤလီၤမိၢ်ကၠံမးယၤဟဲဃီၤနၤ, မိၢ်ကၠံမးယၤဟဲဃီၤတုၤလီၤဒီး ကစီၤပၤတဲကဲ မိၢ်ကၠံမးသ့ၣ်ဧၢ, အံၤတဲဝဲ, ကိးဖှိၣ်ထီၣ်လီၤသုသးန့ၣ် တဲဝဲ ကတဲာ်ကတီၤပာ်လ့ၣ်န့ၣ်နီၤ, အဒုးနီၣ် 50 တဲဝဲ, ဒီးယပျဲၢ်ယဘီၣ်န့ၣ်နီၤ အဂၤနီၣ် 100 တဲဝဲ. ဒီးမ့မ့ၢ်လၢတၢ်အီၣ်တၢ်အီတခီန့ၣ်နီၤ, တီၢ်လၢလ့ၣ်ပူၤန့ၣ်နီၤ ပှဲၤပှဲၤလ့ၣ်န့ၣ် ကယဲၢ်မ့ၢ်သုလဲၤတွံၢ်လ့ၣ်န့ၣ်နီၤ ပှဲၤခိၣ်လဲၣ်ပှဲၤခိၣ်လဲၣ်န့ၣ် တီၢ်ထီၣ်တၢ်အီၣ်တၢ်အီမ့ၢ်ပှဲၤ, အံသၣ်အဆိကမိၣ်အသိၣ်ဖိအကျါဖိဧါနီၤ မူဂ့ၤအတယီၢ်ဧါ, တီၢ်ထီၣ်မ့ၢ်ပှဲၤ ဒီးဟုသူၣ်ဟုသးန့ၣ် တဲဝဲ, ယဖိမုၣ်သဒါဒုးခဲမုၢ်ဆ့ၣ်တဂီၤန့ၣ်နီၤ ကဟးမၤဘူၣ်တၢ်လီၤ တဲဝဲ. အဃိန့ၣ် ယဖိမုၣ်သဒါမ့ၢ်စံၣ်လီၤန့ၣ် ကွၢ်ထွဲန့ၢ်ယၤမ့ၢ်ဂ့ၤက့အီၤ တဲမိၢ်ကၠံမးသ့ၣ်ဧၢ. ဒီးတဘျီန့ၣ် ပှၤကစီၤပၤမိၢ်ကၠံမးန့ၣ်နီၤ လဲၤကိးဝဲဒၣ် အပျဲၢ်အဘီၣ်အမိၢ်ကၠံအမါယၤန့ၣ်နီၤ တဲလီၤမၢလီၤဝဲဒီးပှၤလဲၤမူၤမၤဝဲဒၣ်ကသ့ၣ်အအုးပှဲၤမးဝဲဒၣ် အဒုး 50 န့ၣ်နီၤ မ့ၢ်လၢအပျဲၢ်အဘီၣ်ဒီးကိးဝဲဒၣ်အဂၤ 100 တဘျီန့ၣ်နၤ, ပကတဲာ်ကတီၤဟံးန့ၢ်ဝဲဒၣ်အံသၣ်ဆိကမိၣ်ဧါန့ၣ်နီၤ ပှဲၤမးဝဲဒၣ်လ့ၣ်န့ၣ် အခိၣ် 20 နၤတၢ်တဲဝဲ. ပှၤတဘျီန့ၣ်နီၤ မ့ၢ်ဘၣ်တဲလၢ ဖုနီၤ တုၤလၢမုၢ်ဝါထီၣ်ကဒီးတဂီၤလီၤဒီး ကစီၤပၤဖိမုၣ်န့ၣ်နီၤ တချုးလၢစံၣ်လီၤဘၣ်န့ၣ် လဲၤဘါလီၤဝဲဒၣ်အပၢ်ဝံၤလီၤဒီး တဲပၢ်ဧၢ တဲဝဲ, တဘျီဒုးယကလဲၤလီၤ တဲဝဲပၢ်ဧၢ. တဲဖိမုၣ်ဒါဧၢ, လဲၤတကီၢ် တဲဖိမုၣ်ဒါ ပၢ်ပျဲၢ်ပၢ်ဘီၣ်ဒုးအိၣ်ခိးနၤလံ တဲဝဲ, အိၣ်က့ၤလၢနၤလီၤ တဲဝဲ, နမ့ၢ်စံၣ်လီၤန့ၣ် ပၢ်ပျဲၢ်ပၢ်ဘီၣ်န့ၣ်လဲၤလီၤ တဲဖိမုၣ်ဒါဧၢ. ဒီးဖဲလီၤဒီးပှၤဘၣ်ဃးလၢ ကစီၤပၤဖိမုၣ်သဒါန့ၣ်နီၤ ပှၤကူတၢ်ကၤတၢ်န့ၣ်ဝါကပီၤနၤ, ဒီးတၢ်ကၠီလိာ်ကၠီပၤနီၤ ဖိမုၣ်ဒီး လံာ်ဒီးဖဲထူဖးဒိၣ်တဘိတဘိနၤဧၢ, ဒီးအဝဲဒၣ်စ့ကူစ့ကၤန့ၣ် နကွၢ်ဒီး လီၤအဲၣ်လီၤကွံနၤ, တဘျီန့ၣ်ထီၣ်လၢလ့ၣ်ပူၤလီၤဒီး ပှၤလဲၤလီၤဝဲဒၣ်လၢသဝီပူၤန့ၣ်နီၤ, ပှၤလီၤလၢသဝီပူၤဒ်အီၤန့ၣ်နီၤ ပှၤဒူဖိသဝီဖိန့ၣ် တၢ်တဲဝဲန့ၣ်နီၤ ထံၣ်ထီၣ်ဝဲဒၣ် ကစီၤပၤဖိမုၣ်သဒါဘျီန့ၣ်နီၤ သူၣ်ခုသးခုသူၣ်ဖှံသးညီနၤ, လဲၤဝဲဒၣ်သဝီတဖျၢၣ်န့ၣ်နီၤ ပှၤဒူဖိပှၤသဝီဖိန့ၣ် အိၣ်ခိးလီၤဝဲဒၣ်ကစီၤပၤဖိမုၣ်အခိၣ်န့ၣ်နီၤ နၤပှဲၤဒီးတၢ်အဲၣ်တၢ်ကွံတၢ်နံၤကမှံနၤဧၢ, ဒီးစီၤပၤဖိမုၣ်သဒါန့ၣ်နီၤ လဲၤထံၣ်ဝဲဒၣ်ပှၤဖှီၣ်ဖိယာ်ဖိန့ၣ်နီၤ တဘျီန့ၣ်ဟ့ၣ်လီၤဝဲဒၣ် ဒ်သိးဒီးဟုသးတနီၤ ဟ့ၣ်လီၤဝဲဒၣ်ဒ်သိးသိဖိကျါဖိတဂၤတစဲးတဂၤတစဲးယဲန့ၣ်နီၤ ဟံၣ်တဖျၢၣ်ဒီးအစဲးအစဲးယဲန့ၣ် ဒီးလဲၤဝဲဒၣ်တၢ်လီၢ်ပှဲၤတီၤသဝီပှဲၤဖျၢၣ်လဲၣ်န့ၣ်နီၤ ဟ့ၣ်လီၤဝဲဒၣ် ဘၣ်ဃးလၢ ဟုသူၣ်ဟုသးအံသၣ်ဆိကမိၣ်န့ၣ်နီၤ ပှၤလၢဟဲလိၣ်ဘၣ်ဃ့အီၣ်ဝဲန့ၣ် စီၤပၤဖိမုၣ်သဒါန့ၣ်နီၤ ဒုးအီၣ်ဒုးအီဝဲဒၣ်ဟ့ၣ်လီၤဝဲဒၣ်ကိးဒံနီၢ်ဂၤဒဲးလီၤ. ဒီးတဘျီန့ၣ်နီၤ တၢ်တဲဝဲဒၣ်န့ၣ် ပှၤလၢအဝဲဒၣ် သဝီအိၣ်ဖျဲၣ်က့ၤနၤလၢတၢ်မဲာ်ညါန့ၣ်နီၤ သဝီတဖျၢၣ်န့ၣ်န့ၣ်နီၤ တၢ်တဲဝဲဒၣ်အိၣ်ဝဲဒၣ်ဒီးဖိၣ်ဃဲတဂၤဒီး ဖိၣ်ဃဲတဂၤန့ၣ်နီၤ ကိးလၢဖိၣ်ဃဲဖးဃဲၤ ဖိၣ်ဃဲဖးဃဲၤ ဖိၣ်ဃဲတဂၤန့ၣ်နီၤ မိၢ်ဒီးတအိၣ်လၢၤဘၣ် ပၢ်ဒီးတအိၣ်လၢၤဘၣ်နၤ တၢ်တဲဝဲအိၣ်တဂၤလီၤနၤ ပှၤဘၣ်ဃးလၢတၢ်အဲၣ်တၢ်ကွံဒီး အဝဲန့ၣ်တလဲၤခီဖျိဘၣ်နီတဘျီဘၣ် ဘၣ်ဃးလၢပှၤပိာ်မုၣ်ပိာ်မၢၤနာ်က့သ့ၣ်န့ၣ်နီၤ သူတအိၣ်သးတအိၣ်က့ဘၣ်နၤဧၢ. ဒီးတၢ်န့ၣ်န့ၣ်နီၤ မ့ၢ်လိၣ်ကမၣ်သးကလဲၣ်နၤတဘျီညါန့ၣ် အဝဲဒၣ်န့ၣ်နၤ နၢ်ဟူဒၣ်လၢကစီၤပၤဖိမုၣ်သဒါတဂၤန့ၣ်နီၤ အတၢ်ကဟဲဒုးအီၣ်ဒုးအီဝဲဒၣ်ပှၤဖှီၣ်ဖိယာ်ဖိနီၤ လၢမုၣ်ကမဲဖိဃဲလၢလိၣ်ဘၣ်ဝဲဒၣ် တၢ်ဖံးစၢၤတၢ်မၤစၢၤတဒူၣ်န့ၣ်နီၤ အဝဲနၢ်ဟူဝဲလၢကစီၤပၤဖိမုၣ်သဒါတဂၤအံၤန့ၣ် အဝဲ ကဟဲဒုးအီၣ်ဒုးအီတၢ်ဘျီန့ၣ်နီၤ ကဟဲမၤဘူၣ်တၢ်ဘျီန့ၣ် ပှၤနၤ အဝဲအိၣ်တသ့ကၠီၣ်တသ့လၢၤဘၣ်နၤ တၢ်တဲဝဲ. ဒီးဆိကမိၣ် ဒီးတၢ်အံၤဒီး ဘၣ်ဃးလၢကစီၤပၤဒီး ပတထံၣ်ဘၣ်နီတဘျီ, ဘၣ်ဃးလၢကစီၤပၤဖိမုၣ်ဒီး ပတထံၣ်ဘၣ်နီတဘျီက့ဘၣ် တၢ်အံၤဒီး အ့ မိၣ်သးထံၣ်ပၠးထံနီၤ ဆိကမိၣ်ဒီးမ့ၢ်ထံၣ်ဘၣ်ဒီး ကဃံနီၤဆဲးကွၢ်နီတစဲးပှဲၤနၤ လၢတၢ်အိၣ်မူပူၤဒီး မ့ၢ်ထံၣ်ဘၣ်ကစီၤပၤဖိမုၣ်သဒါ မ့ၢ်နီၤဆဲးဘၣ်ကစီၤပၤဖိမုၣ်သဒါဒုးဘၣ်ဒီး တၢ်အိၣ်မူဒီးကလဲၤထီၣ်ကလဲၤထီက့ၤနၤဧၢ ဝဲဆိကမိၣ်ဝဲကန့ၣ်ဟီ ဒီးတဘျီဘျီန့ၣ်နီၤ ပှၤလဲၤအိၣ်ခိးလီၤဝဲဒၣ်ကစီၤပၤဖိမုၣ်သဒါခိၣ်ပြးနၤ ဖဲဖိၣ်ဃဲဖါဃဲၤတဝီန့ၣ် ဒီးဖိၣ်ဃဲဖါဃဲၤနာ်က့သ့ၣ်ပာ်ယ့ၢ်နၤဧၢ လၢပှၤကျါန့ၣ် ပှၤဖိၣ်ဃဲဖါဃဲၤပာ်လၢပှၤကျါန့ၣ် အဟးပြံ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 ဝဲအသးန့ၣ် တုၤလၢတၢ်မဲာ်ညါန့ၣ် ဒီးတဘျီန့ၣ်နီၤ တကၠိဖိန့ၣ် ပှၤကစီၤပၤဖိမုၣ်သဒါန့ၣ် ဟဲယလီၤနၤ ကစီၤပၤဖိမုၣ်သဒါန့ၣ်နီၤ ဟဲလၢကျဲန့ၣ် ပှၤဟ့ၣ်လီၤဝဲဒၣ်ပှၤတၢ်အီၣ်တၢ်အီန့ၣ်နၤ မ့ၢ်လၢဖိၣ်ဃဲ ဖါဃဲၤဒုးကွၢ်ဝဲဃဲနၤ ကစီၤပၤဖိမုၣ်သဒါတဂၤဒီး တၢ်ဟဲကတုၤဆံးယံာ်လဲၣ်နၤလၢယအိၣ်အံၤ ဝဲခိးကွၢ် ခိးကွၢ် ခိးကွၢ် ခိးကွၢ်ဝဲတတီၤလီၤ ပှၤတၢ်ဟဲဘူးကတုၤန့ၣ်နၤဧၢ အတၢ်ဟဲဘူးကတုၤဘျီန့ၣ်နီၤ ဝဲကိးဝဲဒၣ်န့ၣ်နီၤ ဝဲကစီၤပၤဖိမုၣ်သဒါ ကစီၤပၤဖိမုၣ်သဒါ ပှၤကစီၤပၤဖိမုၣ်သဒါဧၢ တဲဝဲ အဲၣ်ဒိးတဲတၢ်ဒီးနၤ တဲဝဲ ပှၤဒုးတဲယၤတၢ်ဒီးနၤမၢ် တဲဝဲ ဝ့ၢ် ဖဲလီၤဒီး ဝဲဒၣ်ကစီၤပၤဖိမုၣ်သဒါန့ၣ်နီၤ နၢ်ဟူဝဲဒၣ်က့ၤနၤ ဖိၣ်ဃဲဖါဃဲၤတၢ်ကိးန့ၣ် တဘျီန့ၣ် တဲဝဲမိၢ်ကၠံမၢ်န့ၣ် တဲမိၢ်ကၠံမၢ်ယၤ ဒီးမ့ၢ်တဂၤကိးယၤတဂၤလဲၣ်နၤ ဒီးဖဲလီၤမိၢ်ကၠံမၢ်ယၤဒုးတၢ်နၢ်ဟူဝဲဂ့ၤဝဲ တၢ်မိၢ်ကၠံမၢ်ယၤဝဲ အိၣ်လၢအဝဲဒၣ်ကစီၤပၤဖိမုၣ်ခီၣ်ထံးဒီး ဒီးတဲဝဲကစီၤပၤဖိမုၣ်သဒါဧၢ အံၤပှၤကိးနၤဒီးကမ့ၢ်ကၢ်ဖိၣ်ဃဲတဂၤအံၤကါ တဲဝဲ ဒီးတဲဝဲဖိၣ်ဃဲတဂၤန့ၣ်ဒီး မ့ၢ်အကိးယၤဘၣ်လဲၣ်နၤ ဒီးပတသ့ၣ်ညါက့ဘၣ် တဲဝဲ ကစီၤပၤဖိမုၣ်သဒါဧၢ ဒီးဖဲလီၤဒီးဖိၣ်ဃဲန့ၣ်ကိးဒီးဝဲကစီၤပၤဖိမုၣ်သဒါ ကစီၤပၤဖိမုၣ်သဒါဧၢ တဲဝဲဝံသးစူၤမၢ် တဲဝဲ ယကကွၢ်ကွၢ်နမဲာ်ဘိးဘိးဒ်တဲဝဲ ဒီးအဝဲ ယက နီၤဆဲးကွၢ်နစုက့ၤ တဲဝဲဒီးယကတဲကွၢ်တၢ်ဒီးနၤထံၣ်ဧဲ တဲဝဲ လၢယတၢ်အိၣ်မူပူၤဒီး တဲဝဲဒီးယထံၣ်ဘၣ်နီတဘျီတၢ်လၢကစီၤပၤဖိမုၣ်သဒါန့ၣ် ဒီးယထံၣ်ဘၣ်တဘျီဒီး ယသူၣ်ခုယသးခု တဲဝဲဒီးဒုးနီၤဆဲးကွၢ်ယၤနစုမၢ်နၤ ဝဲ တုၤမ့ၢ်လၢ ဖိၣ်ဃဲဖါဃဲၤတဲထီၣ်တၢ်ကဲန့ၣ်ဒီး မိၢ်ကၠံမၢ်ယၤနၢ်ဟူ မိၢ်ကၠံမၢ်ယၤ ထံၣ်ချုးဘျီဒုဒီး အဝဲမိၢ်ကၠံမၢ်ဒုန့ၣ်နီၤ ဆီဖျိးက့ၤဒီးဖိၣ်ဃဲဖါဃဲၤန့ၣ်နၤ ပှၤဖိၣ်ဃဲဖါဃဲၤဒု ကြ့လီၤဝဲဒၣ်အသးန့ၣ်နီၤဒီး ကစီၤပၤဖျဲၣ်ဘီမိၢ်ကၠံမၢ်ယၤအါအံၤဒီးတၢ်အဝဲ ကဝးဝဲဒီးဝးဝဲတန့ၢ် ကလဲၤလၢကစီၤပၤဖိမုၣ်သဒါအိၣ်ဒီးလဲၤဝဲတန့ၢ်ဘၣ်နၤဧၢ ဒီးမိၢ်ကၠံမၢ်ဒုန့ၣ်ဒီးတဲအီၤ ဖိၣ်ဃဲတဲဝဲ နၤအံၤန့ၣ်နီၤ နကဲပှၤကညီတဂၤလၢဖိၣ်ဃဲလီၤမိၢ်လီၤတဲဝဲ နတၢ်တအိၣ်တၢ်တယၢၤဘၣ်တဲဝဲအံၤ နဃ့ထံၣ်ကစီၤပၤဖိမုၣ်အမဲာ်န့ၣ်ဘိးဘိးတဲဝဲ ဒီးတကးဒံးဘၣ်န့ၣ်နီၤ နကအဲၣ်ဒိးဖီၣ်ပၠးလၢကစီၤပၤဖိမုၣ်အစု အဲၣ်ဒိးနီၤဆဲးပၠးကစီၤပၤဖိမုၣ်အစုန့ၣ်နီၤ နၤအံၤန့ၣ်နတကြၢးတတၢ်ဒီးကစီၤပၤဖိမုၣ်သဒါဘၣ်တဲဝဲ နၤအံၤန့ၣ် ပတအဲၣ်ဘၣ်တဲဝဲ နတလိၣ်လဲၤဘၣ်တဲဝဲ တၢ်အီၣ်တၢ်အီမး ပတဒုးအီၣ်နၤဘၣ် ပှၤတဲအီၤ ပှၤမ့ၢ်လၢကစီၤပၤဖိမုၣ်သဒါန့ၣ်နီၤ တဘျီဒုထံၣ်ချုးလံနၤ ထံၣ်ချုးလီၤဘၣ်ဃးလၢကစီၤပၤဖိမုၣ်သဒါန့ၣ်နီၤ တဲဝဲကဲ မိၢ်ကၠံမၢ်ယၤသ့ၣ်ဧၢ တဲဝဲ မၤကဲန့ၣ်တဂ့ၤ တဲဝဲနီၤ မၤကဲန့ၣ်တဂ့ၤ ဒ်သိးဒီးအဝဲတဲဝဲအသိးန့ၣ်နီၤ ပျၢ်တခီ တဲဝဲ မၢဟဲလၢယအိၣ်နၤ ပှၤဘျီန့ၣ် ပှၤပတုာ်ဝဲဒၣ်လ့ၣ်ခရါကလာ် ပှၤပတုာ်လ့ၣ်လီၤန့ၣ်နီၤ တုၤမ့ၢ်လၢကစီၤပၤဖိမုၣ်သဒါတဲယဲၢ်လီၤဒုဒီး မိၢ်ကၠံမၢ်ဒုန့ၣ်နီၤ သီၣ်တဘူၣ်သဲတဘူၣ်လၢၤဘၣ် နၤတဘျီန့ၣ် ပျၢ်ဝဲဒၣ်ဖိၣ်ဃဲနၤဧၢ ပျၢ်ဝဲဖိၣ်ဃဲလီၤဒီးဖိၣ်ဃဲလဲၤနၤ ဖိၣ်ဃဲလဲၤဃီၤတုၤလီၤန့ၣ်နီၤ ကွၢ်ထံဝဲဒၣ်ဒီးကစီၤပၤဖိမုၣ်သဒါတဂၤန့ၣ်နၤဧၢ ပှၤတဲဝဲကစီၤပၤဖိမုၣ်သဒါဧၢ တဲဝဲ ယတၢ်အိၣ်မူပူၤဒု တဲဝဲဘၣ်ဃးလၢကစီၤလိၣ်ကစီၤပၤအမျိုးဒု တထံၣ်ဘၣ်နီတဘျီဘၣ် တဲဝဲ ထံၣ်ဘၣ်ခဲခဲတဘျီလီၤ တဲဝဲ ဒီးနၤတဂၤဒီး တဲဝဲဒီးမ့ၢ်နသူၣ်ဂ့ၤနသးဝါဒၣ်လဲၣ် တဲဝဲ ပှၤမ့ၢ်လၢကစီၤပၤဖိမုၣ်သဒါန့ၣ်နီၤ တဲဝဲဒီးခွါ ဒီးတမ့ၢ်ဘၣ် တဲဝဲ နတၢ်အိၣ်မူပူၤန့ၣ် တဲဝဲ နတထံၣ်ဘၣ်ကစီၤပၤဖိမုၣ်သဒါနီတဘျီဘၣ်, နတထံၣ်ဘၣ်ကစီၤလိၣ်ကစီၤပၤမျိုးနီတဘျီဘၣ်နီၢ်ကီၢ်လၢ တဲဝဲ. နီၢ်ကီၢ်လီၤ တဲဝဲ, တၢ်လၢယၤန့ၣ် တဲဝဲ, ယဖိၣ်ဃဲလီၤ တဲဝဲ, မိၢ်တအိၣ်ပၢ်တအိၣ်ဘၣ်အိၣ်တဂၤလီၤ, မၤအီၣ်တနံၤဂီၢ်တနံၤဂီၢ်လီၤ တဲဝဲ, ကစီၤပၤဖိမုၣ်သဒါဧၢ တဲဝဲ. အဃိန့ၣ် ကစီၤပၤဖိမုၣ်သဒါဧၢ ခဲခဲဒီး ပှၤအဲၣ်ဒိးနီၤဆဲးကွၢ်နစုဖိတစဲးဖိနၤ တဲဝဲ, မ့ၢ်နအဲၣ်ဧါ. ဒီးကစီၤပၤဖိမုၣ်သဒါဒီး တၢ်ပှၤသူၣ်ဂ့ၤပှၤသးဝါယဲၢ်, ဒီးတဘျီန့ၣ်ဒီး တဲဝဲဒီးအသ့လီၤမုၢ် တဲဝဲ, ခွါဖိၣ်ဃဲဧၢ တဲဝဲ. ဒီးတဘျီလီၤဒီး ကစီၤပၤဖိမုၣ်သဒါနီၤဆဲးဝဲဒၣ်စုဒီးဖိၣ်ဃဲန့ၣ်နီၤ. ပှၤမ့ၢ်လၢဖိၣ်ဃဲန့ၣ်နီၤ တဲသကိးဝဲဒၣ်တၢ်ဒီးကစီၤပၤဖိမုၣ်သဒါန့ၣ်နၤဧၢ, တဲဝဲပှၤကစီၤပၤဖိမုၣ်သဒါဧၢ တၢ်ဘျုးလီၤ တဲဝဲ, လၢနသူၣ်ဂ့ၤနသးဝါ တဲဝဲ လၢနမၢယဟဲလၢနအိၣ်ဒီးတဲတကိးဘၣ်တၢ်တနၤအံၤန့ၣ်နီၤ ယသူၣ်ခုသးခုဒိၣ်မး တဲဝဲ. ဒီးလၢယတၢ်အိၣ်မူပူၤဒုးဝဲဒုး တၢ်လၢယသးပ့ၤနီၣ်တန့ၢ်ဘၣ် တဲဝဲနီၤ. ဘၣ်ဃးလၢနၤဒုးဘၣ်ဒီးဒုး ယသးပ့ၤနီၣ်တန့ၢ်ဘၣ် တဲဝဲ. နတၢ်သူၣ်ဂ့ၤနတၢ်သးဝါတခါအံၤန့ၣ်နီၤ ဒီးတကးဒံးဘၣ်န့ၣ် တဲဝဲဒီးနဟ့ၣ်ဒုးအီၣ်ဒုးအီဒီးပှၤဒူဖိပှၤသဝီဖိနီၤ လၢလီၤဘၣ်တၢ်ကီတၢ်ခဲ လၢလိၣ်ဘၣ်တၢ်မၤစၢၤ လၢအီၣ်တအိၣ်ကူတလၢဘၣ်တဒူၣ်န့ၣ်န့ၣ်နီၤ နဟ့ၣ်မၤဘူၣ်မၤတီၢ်တၢ်န့ၣ်န့ၣ် တဲဝဲမး မ်နဘူၣ်နတီၢ်လၢအဂ့ၤလၢအဝါန့ၣ်န့ၣ်နီၤ ကအိၣ်ဒီးနၤတစိၤလၢနသးတက့ၢ်နၤ. ပှၢ်ဖိၣ်ဃဲဖးဃဲလံနီၤ တဲသကိးဝဲဒၣ်တၢ်စီၤပၤပုၢ်မုၣ်သဒါတတီၤဖိလီၤဒီး စီၤပၤမုၣ်သဒါတဲ ကဲနီၤ တဲဝဲခွါဖိၣ်ဃဲဧၢ တဲဝဲမၤတဘၣ်ဘၣ် တဲဝဲနၤ. အဝဲခဲခဲဒုးတၢ်ပတဲတၢ်ယံာ်ယံာ်ဒုးတဲတသ့ဘၣ် တဲဝဲနီၤ. အဃိန့ၣ် ယၤဒုးယကဘၣ်လဲၤဒံးဆူမဲာ်ညါဒံးနီၤ. ဘၣ်မနုၤလဲၣ်န့ၣ်နီၤ ကဘၣ်လဲၤမၤဘူၣ်မၤတီၢ်တၢ်ဒံး တဲဝဲ. အဃိန့ၣ် ယကလဲၤဒံးဆူမဲာ်ညါဒံး တဲဝဲ. မ့ၢ်လၢဖိၣ်ဃဲဖးဃဲအီၤဒီး တဲဝဲဒီးစီၤပၤမုၣ်သဒါဧၢ တဲဝဲ တၢ်ဘျုးလီၤ တဲဝဲနီၤ. အဃိန့ၣ် နတၢ်လဲၤအိၣ်ဒီးနလဲၤယၤ တဲဝဲ. ဒီးစီၤမုၣ်သဒါဧၢ တဲဝဲ မုၢ်ကအိၣ်တနံၤဒုး တဲဝဲဒီး ယဆၢမုၢ်လၢ်လၢ ယကထံၣ်ဘၣ်နၤဒံးမး တဲဝဲ. အဃိန့ၣ်ဒီး ယတၢ်မုၢ်လၢ်ဒုး မ်ကလၢပှဲၤထီၣ်ဒၣ်ဝဲ တဲဝဲစီၤမုၣ်သဒါဧၢ. ဒီးစီၤမုၣ်သဒါဒီးတဲဝဲ ဒီးတဲဝဲခွါဖိၣ်ဃဲ မၤဘၣ် တဲဝဲနီၤ. ပဘူၣ်ပကၣ်ပချံပသၣ် တဲဝဲနီၤ ပတၢ်ဘူၣ်တၢ်ဝံဒီး မ့ၢ်လီၤဃုာ်လၢကထံၣ်ဘၣ်လိာ်သးဒံးဒီး ကထံၣ်ဘၣ်လိာ်သးဒံးဧါဒီး နတဲဝဲနီၤ. တဘျီန့ၣ် စီၤမုၣ်သဒါန့ၣ်နီၤ တဲဝဲကဲ မိၢ်ကၠံမးသ့ၣ်ဧၢ, ဟ့ၣ်လီၤအံၤ ဖိၣ်ဃဲတဂၤန့ၣ်နီၤ, ဘၣ်ဃးလၢတၢ်အီၣ်တၢ်အီကူကူလၢလၢထံ တဲဝဲ ပှၤတဂၤန့ၣ်အိၣ်တဂၤလီၤ တဲဝဲ, ဖိၣ်ဃဲလီၤ တဲဝဲ အဃိန့ၣ်ဟ့ၣ်လီၤတၢ်အီၣ်တၢ်အီ လၢက့ၤကၠီဝဲန့ၢ်ပုၢ်ဝဲၢ်ကၠီလၢလၢန့ၣ် တဲဝဲ ဟ့ၣ်လီၤနၤ. ပှၢ်တဘျီန့ၣ်ဒုး မိၢ်ကၠံမးန့ၣ် မၤတဘၣ်ဘၣ်နၤ, ဟ့ၣ်လီၤဒၣ်ဖိၣ်ဃဲဘၣ်ဃးလၢဃုသူၣ်ဃုသးမ့ၢ်ဂ့ၤ, အံသးဆိကမိၣ်မ့ၢ်ဂ့ၤန့ၣ်နီၤ တယီၤဝဲနၤ. ပှၤဟ့ၣ်လီၤဖိၣ်ဃဲ ဖးဃဲဒုး ဘၣ်ဃးလၢတၢ်အီၣ်တၢ်အီဒုးလၢပှဲၤယံလီၤနၤဧၢ. ဒီးဘျီဖိၣ်ဃဲဖးဃဲဒီး အဝဲဟံးန့ၢ်ဝဲဒၣ်တၢ်အီၣ်တၢ်အီတီထီၣ်ဝဲဃဲလီၤ ကစီၤပၤဖိမုၣ်လဲၤဝဲဆူမဲာ်ညါန့ၣ်နၤဧၢ. ဒီးဖိၣ်ဃဲဖးဃဲကွၢ်ထွဲက့ၤဝဲဒၣ်ကစီၤပၤဖိမုၣ်အခံန့ၣ်နၤ, ခးအီၣ်နီၤ ကွၢ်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  ကစီၤပၤမုၣ်အခံကဒၢန့ၣ်နၤ. ဘျီဖိၣ်ဃဲဖးဃဲက့ၤကဒါဝဲလၢအဟံၣ်န့ၣ်နၤဧၢ. ဖိၣ်ဃဲဖးဃဲက့ၤလၢအဟံၣ်န့ၣ်နီၤ တၢ်တဲဝဲဒၣ်တဘျီညါန့ၣ်နီၤ မ့ၢ်တၢ်အဲၣ်တဒူၣ်န့ၣ်အိၣ်ဖဲလဲၣ်သ့ၣ်ညါဘၣ်. ဟဲဝၢ်လီၤတဖိနုာ်ဝဲဒၣ်လၢဖိၣ်ဃဲဖးဃဲအကိာ်ပူၤန့ၣ် လၢအသးပူၤန့ၣ်နၤ. ပူၤဘျီဖိၣ်ဃဲဖးဃဲန့ၣ်နီၤ တၢ်တဲဝဲဒၣ်န့ၣ် ထံၣ်တမှံမၤဝဲဒၣ်ဒီးကစီၤပၤဖိမုၣ်သဒါတဂၤန့ၣ် အမဲာ်သၣ်န့ၣ်နၤ. ပၢနၤမ့ၢ်အဝါဝါဒီးဂီၤဂီၤနၤ, အ့ဒီးမဲာ်တူၢ်ဒီးဂ့ၤဂ့ၤနၤ. ပၢမဲာ်ချံဒီးကရံၣ်ဒံဖိဘီပၤဒီးကပၢၤလၢာ်ဖိနၤ ဖိၣ်ဃဲဖးဃဲ. အ့ဒီးထံၣ်တမှံမၤဝဲဒၣ်ကစီၤပၤဖိမုၣ်သဒါတဂၤန့ၣ် နမ့ၢ်အတၢ်ဒိတၢ်ဒီးဂ့ၤရၤလံနၤ ဆိကမိၣ် တၢ်ဒုး ဖိၣ်ဃဲဖးဃဲဒုး တၢ်တဲဝဲန့ၣ်နီၤ, အိၣ်တသ့ကၠီၤတသ့လၢၤဘၣ် တဘျီညါန့ၣ်, အိၣ်ဝဲဒၣ်တနံၤဘၣ်တနံၤ, တနံၤဘၣ်တနံၤန့ၣ်နီၤ, အဲၣ်ဒိးထံၣ်မၤဝဲဒၣ်ဒီး ကစီၤပၤဖိမုၣ်သဒါတဂၤန့ၣ်နၤ, ပှၤမၤဝဲတဘၣ် မၤဝဲတပူၤနီတမံၤဘၣ် တၢ်တဲဝဲ ဒီးအိၣ်ဝဲဒၣ်န့ၣ်နီၤ မ့ၢ်ကထီၣ်ဘးလၢပှဲၤနံၤပှဲၤသီလၢပှဲၤလါလဲၣ် သ့ၣ်ညါက့ဘၣ်တၢ်န့ၣ်, ပၢဖိၣ်ဃဲဖးဃဲန့ၣ်နီၤ တနံၤဒီးအတၢ်အဲၣ်ဘၣ် ကစီၤပၤဖိမုၣ်သဒါတဂၤန့ၣ်နၤ, ဒိၣ်အီၤတကဲး တနံၤဒီးဘၣ်ဃးလၢ အဝဲအဲၣ်ဒိးထံၣ်ကစီၤပၤဖိမုၣ်သဒါတဂၤန့ၣ်နီၤ, ဒိၣ်ထီၣ်တကဲး အ့ဒီးယံာ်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 ဒီး ဖိၣ်ဃဲဖးဃဲတဂၤဒီး အီၣ်က့ၤမ့ၤအီၣ်က့ၤထံတဝံၣ် အီၣ်က့ၤမ့ၤအီၣ်က့ၤထံတလီၢ်လၢၤဘၣ်နၤဧၢ. ပှၤနၤတုၤဒၣ်လဲာ်လၢဖိၣ်ဃဲဖးဃဲန့ၣ်နီၤ ဆိကမိၣ်ဝဲဒုး မ့ၢ်တထံၣ်ဘၣ်စီၤပၤဖိမုၣ်သဒါလၢၤဘၣ်ဒုးဝဲဒုး အ့ဒီးအိၣ်တသ့ကၠီၤတသ့လၢၤဘၣ်, မံတန့ၢ်အီၣ်တဝံၣ်လၢၤဘၣ်လီၤဒီး ဖိၣ်ဃဲဖးဃဲန့ၣ်နီၤ တၢ်တဲဝဲ ဆိကမိၣ်ဒၣ်ထီထီၣ်က့နၤဧၢ, ဒီးဆိကမိၣ်ဝဲတၢ်ဒုး ယကဘၣ်လဲၤလၢကစီၤပၤခူဝ့ၢ်ဧါဒီးနၤတၢ်အံၤ, ကဘၣ်လဲၤဃ့ထံၣ်ကစီၤပၤဖိမုၣ်သဒါဒ်နၤ, အ့ဒီးဆိကမိၣ်ဝဲတၢ်ဒီး မ့ၢ်လဲၤဃ့ထံၣ်ကစီၤပၤဖိမုၣ်သဒါဒုးတၢ်ဒုးယၤဒုး ယဖိၣ်ဃဲလီၤမိၢ်ဒီးတၢ်တအိၣ်တၢ်တယၢၤဘၣ်ကဲကဲဒုးအါ, နဝဲဒုး ဘၣ်ဒီးဒုးတမ့ၢ်လၢအဝဲဒၣ် ကစီၤပၤအပျဲၢ်အဘီၣ်အမိၢ်ကၠံမ့ၢ်ဧါ, ဒီးကစီၤပၤသ့ၣ်တမ့ၢ်လၢ ကဒုးထံၣ်ယၤဒီးကစီၤပၤဖိမုၣ်သဒါဘၣ်နၤတၢ်အံၤ, အ့ဒီးတၢ်မ့ၢ်ဘၣ်လဲၤလၢဖုအံၤသ့အိၣ်ဃာ်ဆိကမိၣ်, ဒီးမ့ၢ်ဘၣ်လဲၤဃ့တၢ်ဟ့ၣ်ကူၣ်လၢဖုအံၤသ့အိၣ်ခွါ, ဘၣ်လဲၤဃ့နိၣ်စ့လၢဖုအံၤသ့အိၣ်ခွါနၤ ဝဲဆိကမိၣ်, ဟါတမံၤတမံၤဒီးကမၤဆိလၢကစၢ်ဂံၢ်ကစၢ်ဘါဒ်နၤ, ဖိၣ်ဃဲဖ ဖးဃဲၤဆိကမိၣ် ဒီးတဘျီန့ၣ်နီၤ ဖိၣ်ဃဲဖးဃဲၤတုၤမ့ၢ်လၢတီၢ်လီၤဝဲဒၣ်အသး ပာ်လီၤဝဲဒၣ်အသးကဲကဲန့ၣ်လီၤဒုဒီးမၤဘၣ်. ဖိၣ်ဃဲဖးဃဲၤဝံထီၣ်တထၢၣ်ပၢ်ဝါတဖျၢၣ်, ပှၤတဆ့ကၤဃးပြဲၣ်တထဲကူဃးဖံတဘ့ၣ်နၤ, ပၢ်ဘျီန့ၣ် ဖိၣ်ဃဲဖးဃဲၤထွဲထီၣ်ခီၣ်န့ၣ် လဲၤလၢကစီၤပၤခူဝ့ၢ်နၤဧၢ. ဝဲလဲၤလၢကစီၤပၤခူဝ့ၢ်န့ၣ်န့ၣ်နီၤ ပှၤဒူဖိပှၤသဝီဖိထံၣ်ဝဲဒၣ် ဖိၣ်ဃဲဖးဃဲၤလီၤဒုဒီး ပှၤဒူဖိသဝီဖိတဲအီၤဒီးဖဲလဲၣ်, နၤတဲဝဲဖိၣ်ဃဲဖးဃဲၤ, ဒီးနတၢ်န့ၣ် နကလဲၤနကက့ၤဖဲလဲၣ်တဲဝဲ, တထံၣ်နတဲနတီတဲဝဲ နတဟးလီၤလၢဖးယံာ်ဖးစၢၤလံဒီး, နလၢ်လါလံဒီးတဲဝဲ ဒီးနတၢ်နကလဲၤနက့ၤဖဲလဲၣ်ဘျီညါ, နဝံထီၣ်တထၢၣ်တဖျၢၣ်န့ၣ်, အါ တဲဝဲပုၢ်သ့ၣ်ဝဲၢ်သ့ၣ်တဲဝဲခွါသ့ၣ်, ဒီးယကလဲၤလၢကစီၤပၤဖိမုၣ်သဒါအိၣ်ဝဲတဲဝဲ, အိ ဘျီန့ၣ်ပှၤထူပှဲၤမၤဝဲဒၣ်ထွံၣ်အီၤ, ဒီးနကဲဖိၣ်ဃဲလီၤမိၢ်ပၠးတဲဝဲ နတၢ်တအိၣ်တၢ်တယၢၤဘၣ်တဲဝဲ, ဒီးနကလဲၤပၠးလၢကစီၤပၤဖိမုၣ်သဒါအိၣ်န့ၣ် အီၣ်ဃါပဝဲဧါတဲဝဲ, ဘိးကထံၣ်ဘၣ်ကစီၤပၤဖိမုၣ်သဒါမဲာ်လံတဲဝဲ, ပှၤဂုၤပှၤဂၤ ကၠီလိာ်ကၠီပၤဖိခွါ ပှၤတူၢ်ဒိၣ်ကီဒိၣ်ဖိခွါသထ့ဖိခွါန့ၣ်နီၤ အဲၣ်ဒိးထံၣ်ဝဲဒၣ်ဒီးကစီၤပၤဖိမုၣ်သဒါတဂၤန့ၣ်နီၤ, ပှၤလဲၤန့ၣ် ပှၤတထံၣ်ဘၣ်နီတဂၤဘၣ် တဲဝဲဖိၣ်ဃဲဖးဃဲၤဧၢ, ထွံၣ်အီၤတဲဝဲ, နလဲၤလၢဂီၤနတၢ်ဆၢကတီၢ်လီၤတဲဝဲ လဲၤတဂ့ၤ တဲဝဲဖိၣ်ဃဲဖးဃဲၤဧၢ, လဲၤတဂ့ၤ တဲဝဲ တမ့ၢ်လၢကစီၤပၤန့ၣ် ကကွၢ်နမဲာ်နနါဘၣ် မိၢ်ကၠံမးတအုၣ်ထီၣ်န့ၢ်နၤကြဲးဘၣ်တဲဝဲ, နတလိၣ်လဲၤဘၣ်, ပှၤတကျၢၢ်တခီဘၣ်ဒ်သိးနၤန့ၣ်တဲဝဲ, လဲၤန့ၣ်ဒ်သိးပှၤပျုၢ်လီၤ ပှၤတဲအီၤ. အိၣ်နီၤ ဖိၣ်ဃဲဖးဃဲၤဒီး တဲဝဲဒီးပုၢ်သ့ၣ်ဝဲၢ်သ့ၣ်ဧၢ, တဲဝဲဒီးတဲကွၢ်တၢ်ကဲန့ၣ်တဂ့ၤ တဲဝဲ, ခိးကွၢ်ခိးကွၢ်တဲဝဲ, ခဲကီးန့ၣ် သုကဘၣ်ကဲန့ၢ်ယပျဲၢ်အီၤတဲဝဲ, အါပှၤ ပှၤဒူဖိပှၤသဝီဖိဘူၣ်ဒူၣ်န့ၣ် တဲအီၤမ့ၢ်နပျုၢ်ဂီၤတဲဝဲ ဖိၣ်ဃဲဖးဃဲၤ, ပကကဲန့ၢ်နပျဲၢ်လဲၣ် တဲဝဲ, တံၢ်တဘၣ်တအိၣ်, နဟံၣ်တဖျၢၣ်န့ၣ်ဒီး အိၣ်ထဲအလီၤပူၤလီၤပှီၤ ပကဲန့ၢ်နပျဲၢ်ဝဲလဲၣ်နၤတဲဝဲ, တကဲထီၣ်ဘၣ် တကဲထီၣ်ဘၣ်တဲဝဲ, တၢ်အံၤနတဲအလီၤဂာ်ဒ်သိးပှၤပျုၢ်လီၤ. ဖိၣ်ဃဲဖးဃဲၤတဲအီၤ သုဒူၣ်, တဲနသုဘျုးတအိၣ်ဘၣ်တဲဝဲ, ယကလဲၤလီၤ. ပှၤဖိၣ်ဃဲဖးဃဲၤလဲၤန့ၣ်နၤ ဖိၣ်ဃဲဖးဃဲၤလဲၤ ပှၤကွၢ်တဲဖိၣ်ဃဲဖးဃဲၤခံန့ၣ် ပှၤတဲကွံာ်အီၣ်ပဝဲဧါ, တၢ်ပှၤဟးဂီၤသံဒီး ကၠီလိာ်ကၠီပၤဖိခွါမးလဲၤန့ၣ် ပှၤတဒုးထံၣ်ဒီး လၢနၤတဂၤဒုးတၢ် ကူတဘ့ၣ်ကၤတဘ့ၣ်ဃးပြဲးဘၣ်အၢဘၣ်သီတထဲ တဘ့ၣ်န့ၣ် မ့ၢ်ကၠီၤပၤတကွၢ်နမဲာ်ဘၣ်, ပှၤပျုၢ် ပှၤတဲအီၤ, ပှၤဖဲလီၤဒီး ဖိၣ်ဃဲဖးဃဲၤလဲၤ, နမ့ၢ်တဲဖိၣ်ဃဲဖးဃဲၤလဲၤတလဲၤ, လဲၤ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 ဝဲတတီၤဖိလီၤဒီး ဖိၣ်ဃဲဖးဃဲၤဒုးလဲၤတုၤလၢ အဝဲဒၣ် ကစီၤပၤနူၢ်လံနၤ, လၢတုၤလၢနူၢ်န့ၣ် တမ့ၢ်လၢတုၤလၢနူၢ်ပူၤဒံးဘၣ်, တၢ်လၢကစီၤပၤအနူၢ်ဖျၢၣ်န့ၣ် နူၢ်ဖးဒိၣ်ဖးတဲနၤ, ဒီးလၢတချုးတုၤလၢနူၢ်ဘၣ်န့ၣ် အိၣ်ဝဲဒၣ်ဒီးပဲတြီဖးဒိၣ်ဖဲန့ၣ်ခံဘ့ၣ်, မိၢ်ကၠံမးယၤအိၣ်ခိးဝဲဃဲကျါကစီၤပၤနူၢ်န့ၣ်နီၤ, ပှၤမ့ၢ်ကလဲၤလီၤတဂၤဂၤန့ၣ် ပှၤဘၣ်လဲၤလီၤဖဲန့ၣ်လီၤ. ဒီးပှၤမ့ၢ်ကလဲၤတဂၤဂၤန့ၣ်နီၤ ပှၤဘၣ်လဲၤဃ့ခွဲးဖဲဝဲဒၣ်ပှၤအိၣ်ခိးကြဲးန့ၣ်လီၤ. ဒီးဖိၣ်ဃဲဖးဃဲၤလဲၤတုၤလီၤဒီး မိၢ်ကၠံမးတဲဖဲလဲၣ်နၤ, တၢ်ဖိဒိၣ်တဲဝဲ နကလဲၤနက့ၤဖဲလဲၣ်တဲဝဲ, တဲဝဲဖါတံၢ်ဧၢဒီး အုၣ်ထီၣ်န့ၢ်ယၤ အုၣ်ထီၣ်ကွၢ်န့ၢ်ယၤကြဲးဒံးမး တဲဝဲနၤ, ဒီးယအဲၣ်ဒိးထံၣ်လိာ်သးဒီးကစီၤပၤဖိမုၣ်သဒါ တဲဝဲ. ပှၤဖိၣ်ဃဲဖးဃဲၤဒုးလဲၤဒုးတမ့ၢ်လၢကတဲလံၣ်ကတဲလီတၢ်က့ဘၣ်နၤဧၢ, တတဲက့ၢ်တဲကိၢ်တၢ်က့ဘၣ်နၤ, အဝဲတဲဝဲညီလိၤလိၤယဲန့ၣ်နၤဧၢ, ဒီးတဘျီဒီးကစီၤပၤမိၢ်ကၠံမးယၤဒုးဒီး တဲအီၤဒီးတမ့ၢ်ဘၣ်တဲဝဲ ဖိဒိၣ်, နၤယကွၢ်ဒုးဖိၣ်ဃဲဧါဒီးတဲဝဲ, အၢ ယၤအံၤဖိၣ်ဃဲတဲဝဲဖါတံၢ်ဧၢ, ဒီးတမ့ၢ်ဘၣ်တဲဝဲ ဖိဒိၣ်, ဒီးနကလဲၤထံၣ်လိာ်သးဒီးကစီၤပၤဖိမုၣ်သဒါန့ၣ်တဲဝဲ, လၢစီၤပၤန့ၣ်တဲဝဲ နသ့ၣ်ညါယဲၢ်ဧါတဲဝဲ. ပှၤဖိၣ်ဃဲဖးဃဲၤတဲဒီးဖါတံၢ်ဒီးပတသ့ၣ်ညါဘၣ် တဲဝဲ စီၤပၤဒုးတသ့ၣ်ညါဘၣ်တဲဝဲ, ဒီးသ့ၣ်ညါဒီးနကလဲၤထံၣ်လိာ်သးဒီးကစီၤပၤဖိမုၣ်သဒါန့ၣ်တဲဝဲဒီး နကဲဘၣ်နကဲတကိးဧါ. အၢ တဲဝဲဒီးကဲတကိးဒုးတမ့ၢ်က့ဘၣ်တဲဝဲဖါတံၢ်ဧၢ, ဒီးလၢအဝဲဒၣ်လဲၤဒုးအီၣ်ဒုးအီလဲၤ မၤဘူၣ်မၤတီၢ်တၢ်လၢ ပှၤဖှီၣ်ဖိယာ်ဖိ အဒူအသဝီ ဒီးဟ့ၣ်မၤဘူၣ်မၤတီၢ်တၢ်ခါန့ၣ်နီၤ တဲဝဲဒီး အၢ ဒီးတဲဝဲယထံၣ်ဘၣ်မုာ်အီၤမး တဲဝဲကစီၤပၤဖိမုၣ်သဒါန့ၣ်တဲဝဲ, ဒီးယတဲသကိးဘၣ်တၢ်ဒီးအီၤက့ၤ တဲဝဲ, အဃိန့ၣ် ဆိကမိၣ်ဒီးယကဟဲဟးကွၢ်လီၤအိၣ်ဒံး တဲဖါတံၢ်ဧၢ, ဒီးယအိၣ်လၢလီၢ်ခံဒီးတဲဝဲဒီးယအိၣ်တသ့အိၣ်တဘၣ်လၢၤဘၣ် တဲဝဲနီၤ, ဒီးယအဲၣ်ဒိးထံၣ်ဒီးဝဲဒၣ်ကစီၤပၤဖိမုၣ်သဒါတဂၤအံၤလီၤ တဲဝဲ, ဖါတံၢ်ဧၢ ဒီးတဲဝဲနအုၣ်ထီၣ်န့ၢ်ယၤကရံမး တဲယကလဲၤထံၣ်လိာ်သးဒီးကစီၤပၤဖိမုၣ်သဒါတဲဝဲ. အါ မိၢ်ကၠံမးဒုးန့ၣ် တဲအီၤတသ့ဘၣ်တသ့ဘၣ် တဲဝဲ ဖိၣ်ဃဲတသ့ဘၣ်တဲဝဲ, နလဲၤတသ့ဘၣ် တဲဝဲနီၤ, ပဝဲဒၣ်အံၤပအိၣ်ခိးကြဲးန့ၣ်နီၤ တၢ်သံကွၢ်တၢ်သံဒိးဒုးလၢပှဲၤလီၤ တဲဖိဒိၣ်, အဃိလဲၤတသ့ဘၣ် တဲဝဲ တၢ်ကစီၤပၤနတသ့ၣ်ညါ, စီၤပၤဖိမုၣ်ဒီးနတသ့ၣ်ညါက့ဘၣ် တဲဝဲ, အဃိဒုးနလဲၤတသ့ဘၣ် တဲဝဲ, ဖိဒိၣ်ဧၢ နလဲၤတသ့ဘၣ်နၤ. တဲဝဲဖါတံၢ်ဝံသးစူၤလီၤ တဲဝဲ, ဝဲဒုး ယၤဒုးယမ့ၢ်တလဲၤဘၣ်ဘၣ်ဒုးဘၣ်ဒီးဒုး လီၤဂာ်လၢ ယအိၣ်တသ့ အိၣ်တဘၣ်လၢၤဘၣ် တဲဝဲနီၤ, ဒီးကစီၤပၤဖိမုၣ်သဒါဒုး ပှၤယအဲၣ်ဒိးထံၣ်ညီအမဲာ်လီၤ တဲဝဲဖါတံၢ်, ယမ့ၢ်ထံၣ်ဘၣ်အမဲာ်တဘျီန့ၣ် တဲဝဲန့ၣ် ယအိၣ်မုာ်လီၤ တဲဝဲ ယအီၣ်ဝံၤလီၤအံၤ, ဒီးယအိၣ်ဒၣ်အံၤန့ၣ်နီၤ ယသ့ၣ်နီၣ်ဘၣ်စီၤပၤဖိမုၣ်သဒါန့ၣ် တုၤလၢယအိၣ်တသ့အိၣ်တဘၣ်လၢၤဘၣ် ယအီၣ်တနုာ်အီၣ်တဝံၣ်လၢၤဘၣ်န့ၣ် တဲဝဲ, တုၤလၢယဘၣ်ဟဲအံၤန့ၣ်နီၤ တဲဝဲဖါတံၢ်, တဲဝံသးစူၤမး တဲဝဲဒီးအုၣ်ထီၣ်န့ၢ်ယၤကြဲးထံမးနၤ. ပှၤကစီၤပၤမိၢ်ကၠံမးဒုးတဲအီၤ ဖိဒိၣ် ယတဲနၤတၢ်နၢ်ပူၤဒိၣ်ညါ တဲ မ့ၢ်နၢ်ပူၤန့ၣ် အတ့ဘ့ၣ်ဃီဝဲတဲအီၤ, တဲနၤပတဒုးဝၢ်လီၤနၤဘၣ် တဲနၤ, အဃိန့ၣ်တမံၤဂ့ၤတမံၤဒုး ဘၣ်ဃးလၢပဲတြီဒုး ပတအုၣ်ထီၣ်န့ၢ်နၤဘၣ် တဲဝဲ လဲၤတက့ၤ တဲဝဲ, ဒီးအပဲတြီန့ၣ် တၢ်တဲဝဲဒၣ်တမ့ၢ်လၢပဲတြီလၢအပ့ၣ်ယ့ၢ်ဘၣ် တၢ်န့ၣ်, ဒီးပှၤဒူၣ်ဝဲဒၣ်လၢထး ဒီဘိဒီဘိယဲန့ၣ်ဧါ, ဒီးနကွၢ်နုာ်တၢ်လၢကစီၤပၤအခိၣ်အဝ့ၢ်ပူၤဒုးဖျါမး, ဒီးနမ့ၢ်အိၣ်လၢ နူပူၤလၢကၠီၤပူၤသဲး နမ့ၢ်ကွၢ်မ့ၢ်ဘၣ်လၢနကွၢ်ကၠူၣ်လီၤတၢ်လၢတၢ်ချၢဒီး နကွၢ်ကၠူၣ်လီၤဖျါမး ပှၤကညီမတၤမတၤန့ၣ်, နာ်က့ဒီးတၢ်ဒ့ၣ်စၢၤဒီးဖးယံၤဖိညါက့ၤ, ဒီးဖဲဖဲလီၤန့ၣ်နီၤ တၢ်တဲဝဲဒၣ်ဘၣ်ဃးလၢ အဝဲဒၣ်ဖိဃဲဖါဃဲန့ၣ်နၤ, ပှၤဝဲဃ့ဝဲဒၣ်လၢမိၢ်ကၠံမးယၤကအုၣ်ထီၣ်န့ၢ်အီၤကြဲးန့ၣ်နၤ, ပှၤမိၢ်ကၠံမးဒီးတအုၣ်ထီၣ်ဘၣ်ဒီးတအုၣ်ထီၣ်ဘၣ်နၤ တၢ်တဲဝဲဒၣ်, ပှၤဖဲလီၤဒီးဖိဃဲဖါဃဲနာ်က့သ့ၣ်ဒီး ပှၤတအုၣ်ထီၣ်ဘၣ်ဒီးဃ့လဲၤလါလီၤနၤ, ဃဲၤလီၤဝဲဒၣ်ဒီးအဂ့ၢ်ဒီးအကျိၤလၢထံၣ်ဘၣ်ဝဲဒၣ်စီၤပၤဖိမုၣ်သဒါန့ၣ်နီၤ မံတန့ၢ်အီၣ်တဝံၣ်ဘၣ်န့ၣ်, ပှၤဃဲၤလီၤမးဃဲၤလီၤ ဃဲၤလီၤမးဃဲၤလီၤနၤဧၢ, ဒီးမိၢ်ကၠံမးဖဲဒူၣ်ဒီးတဲအီၤ တၢ်ဖိဒိၣ် ဖိဃဲဖါဃဲဧၢ တဲဝဲ, နတၢ်နတပံလၢၤဘၣ် တဲဝဲ နၤဒုး နတပံလၢၤဘၣ် တဲဝဲ, တမံၤဂ့ၤတမံၤဒုး ကွၢ်လၢနကဃ့န့ၣ် တဲဝဲ ကွၢ်လၢနကတဲန့ၣ် တဲဝဲနီၤ ပတအုၣ်ထီၣ်န့ၢ်နၤကြဲးဘၣ် တဲဝဲ, ဖိဒိၣ်ဖိဃဲဧၢ တဲဝဲ ပတအုၣ်ထီၣ်န့ၢ်နၤကြဲးဘၣ်. ဖိဃဲဖါဃဲတဲဒီးဖါတံၢ်ဧၢ တဲဝဲ, ဃ့နသုဒီးဃ့လဲၤလါလံ တဲဝဲဒီး မုၢ်ဘၣ်လံဒီး တဲဝဲအံၤ, တအီၣ်ဘၣ်တအီၣ်ဘၣ်ဒံး တဲဝဲ, ဃိဒီးမၤဘၣ်မး တဲဝဲ, သုမ့ၢ်တအုၣ်ထီၣ်ကြဲးဘၣ် ယကအိၣ်ညီဖဲလဲၣ်နၤ. ဒီးမိၢ်ကၠံမးဒူၣ်နီၤဒီး တၢ်တမ့ၢ်ပှၤကညီလၢသးကညီၤတၢ်ကဲတၢ်, စီၤပၤတၢ်ကလုၢ်တလီၤဘၣ်ဒီး တအုၣ်ထီၣ်ဘၣ်. ဒီးဖဲလီၤတဲဒီးသ့ၣ်ညါ တဲဝဲ ဖိဒိၣ်, ဒီးနမ့ၢ်အဲၣ်ဒိးအိၣ်ဖဲနအိၣ်ယၤ နမ့ၢ်အဲၣ်ဒိးမံဖဲမံ တဲဝဲ, နီၤ ဝဲဒုးပတဒုးအီၣ်ဒုးအီနၤတၢ်ဘၣ် တဲဝဲ. တဲဝဲ ဖါတံၢ်နဒုးအီၣ်ဒုးအီဘၣ်ဆိ ယကမံဖဲလီၤ. ပှၤလီၤဖိဃဲဖါဃဲန့ၣ်နီၤ ဃ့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 ဝဲဒၣ်ခွဲးန့ၣ်, တုၤမၤဝဲဒၣ်လၢမုၢ်ဟါလီၤနၤ, မုၢ်ဟါလီၤ မုၢ်ဟါဟါတၢ်ခံ, တၢ်ခံးဖိဃဲဖါဃဲတီလီၤဝဲဒၣ်ဖဲ ကျဲကပၤန့ၣ်, ဖိဃဲတီလီၤ ဖိဃဲဖါဃဲမံနၤ, မံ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 တုၤလၢမုၢ်ဝါထီၣ်န့ၣ်, မံတုၤလၢမုၢ်ဝါထီၣ် တအီၣ်ဘၣ် တအီၣ်ဘၣ်နၤဧၢ. ဒီးမ့မ့ၢ်လၢကစီၤပၤမိၢ်ကၠံမးယၤဒုး ဟဲခီလဲဝဲဒၣ်တဒူၣ်ဝံၤတဒူၣ် ဒူၣ်ဝံၤဒူၣ်ယဲန့ၣ်, ဒီးဖဲဖဲန့ၣ်လီၤဒုးဒီး မၤဘၣ်မးနၤ ဟဲတဒူၣ်ဒီးပှၤတအုၣ်ထီၣ်န့ၢ်ဖိဃဲဖါဃဲကြဲး, ဟဲခံခံဒူၣ်ဒူၣ်ဒီး တအုၣ်ထီၣ်န့ၢ်ဖိဃဲဖါဃဲကြဲးနၤဧၢ. ဖိဃဲဖါဃဲဒီး တအီၣ်ဘၣ် တအီၣ်ဘၣ်ဒီးလီၤဘူးလီၤဘဲနာ်က့သ့ၣ်ဒုးဧါ, လၢတၢ်အဲၣ်ဒိးထံၣ်ကစီၤပၤဖိမုၣ်သဒါအမဲာ်ဒုး မံဖဲန့ၣ်လီၤနၤ, ပှၤမံဝဲတုၤလၢမုၢ်ဝါထီၣ်န့ၣ်, တုၤလၢမုၢ်ဝါထီၣ်လီၤဒုး ဖိဃဲဖါဃဲဂဲၤထၢၣ်ဃ့လီၤနၤ, ဃ့ဝဲန့ၣ်နီၤ တဲဝဲဒီးတမ့ၢ်ဘၣ် တဲဖါတံၢ်အဝံသးစူၤ, တဲဝဲဒီးအံၤ, ယအိၣ်ဒီနံၤဒီနၤလံ တဲဝဲ တအီၣ်ဘၣ်တအီၣ်ဘၣ် တဲဝဲ ယမ့ၢ်ထံၣ်ဘၣ်စီၤပၤဖိမုၣ်သဒါအမဲာ်တဘျီန့ၣ် တဲဝဲ, တဲဝဲနီၤ, အဝဲယမံန့ၣ် တဲဝဲ ယအီၣ်ဝံၤလီၤ တဲဝဲ, အဃိန့ၣ်ဒီး ဝံသးစူၤမး တဲဝဲ အုၣ်ထီၣ်န့ၢ်ယၤကြဲး တဲဖါတံၢ်ဧၢ, တသ့ဘၣ် တသ့ဘၣ် တအုၣ်ထီၣ်ဘၣ်. ပှၤတၢ်တဲဝဲဒၣ်န့ၣ်နီၤ ဖိဃဲဖါဃဲန့ၣ် ဃ့ဒီနံၤန့ၣ်နၤ မုၢ်ဆါဒီနံၤန့ၣ် ဃ့န့ၣ် ပှၤတအုၣ်ထီၣ်ဘၣ်ဒီးတအုၣ်ထီၣ်ဘၣ်. ဖိဃဲဖါဃဲမံဒီးမုၢ်, မံန့ၣ်နီၤ ပတဲဖိဃဲဖါဃဲန့ၣ် အိၣ်မးဝဲဒၣ်ဖဲဖဲန့ၣ် 3 နံၤဒီး 3 နၤနၤဧၢ. ပှၤ 3 နံၤ 3 နၤလီၤ မိၢ်ကၠံမးဒူၣ်န့ၣ် ဒီးမၤတဘၣ်လၢၤနၤ, ဖိဃဲဖါဃဲတၢ် တၢ်နတအီၣ်နတအီၣ်ဘၣ်သ့ၣ်ဒုး နအဲၣ်ဒိးဆံၣ်ဆါ နလဲၤဆံၣ်ဆါဒီး ဆံၣ်ဆါဝဲဒၣ် ဖဲတၢ်ကပၤန့ၣ် အံၤဆါဖဲတၢ်ကပၤန့ၣ် ဝ့ၢ်နၤ, ပှၤမိၢ်ကၠံမးဒူၣ်မၤတၢ်ပဲလၢၤနၤဧၢ. ဝ့ၢ်ဒီးမိၢ်ကၠံမးဆိကမိၣ်ဝဲ ဒီးတၢ်ဒီး ပှၤတဂၤဒီးပှၤလၢ်လံနၤ, ဒီးမၢက့ၤဒီးတက့ၤဘၣ်နၤ တၢ်အံၤဒီးကတီၢ်ဆါဒီး စီၤပၤတၢ်ကလုၢ်တလီၤဒံးဘၣ်ဒီးတီၢ်ဆါတဘူးယံၤဘၣ်နၤဧၢ. ဒီးဖဲလီၤမၤဘၣ်ဘၣ်နၤ ဘျီနီၤ ဖိဃဲဖါဃဲန့ၣ်နီၤ အိၣ်ဒီးတဲဖါတံၢ်ယဲ အုၣ်ထီၣ်န့ၢ်ယၤကြဲးတဲဝဲ, ဖါတံၢ်ဝံသးစူၤ တဲဝဲ အထံၣ်စီၤပၤဖိမုၣ်သဒါတကဲလၢၤဘၣ်တဲဝဲ. မိၢ်ကၠံမးဒူၣ်န့ၣ် တဲဝဲ ကဲကဲကဲ တၢ်ဖိဒိၣ်, ဝဲနၤတဂၤအံၤဘၣ်ဒီးဒုးနပျုၢ်လံတဲဝဲ, တမံၤဂ့ၤတမံၤဒီး တဲအိၣ်ခိးဒံးတဲဝဲ, ယကလဲၤကးလၢကစီၤပၤဒံးတဲဝဲ, ယလဲၤကိးန့ၢ်နၤလၢစီၤပၤဒံးတဲဝဲ, ကစီၤပၤမ့ၢ်ဟဲဒုးတဲဝဲနဒွးဘၣ်တဲဝဲ, ဖိၣ်ဃဲဘၣ်ဃဲတဲ, လဲၤကိးန့ၢ်ကွၢ်ဒံးနၤ ပှၤပှၤပှၤ အဲၣ်ဒိးထံၣ်ကစီၤပၤက့ၤ တဲဖါတံၢ်, လဲၤကိးန့ၢ်ယၤထံၣ် လဲၤကိးန့ၢ်ယၤထံၣ်တဲဝဲ, ကဃ့ကွၢ်တၢ်ခွဲးတၢ်ယာ်လၢကစီၤပၤအိၣ်ဒံးတဲဝဲ ဖါတံၢ်လဲၤကိးထံၣ်နၤ, ပှၤဖိၣ်ဃဲဘၣ်ဃဲတအီၣ်တအီဘၣ်သ့ၣ် လီၤဂာ်ဒ်သိးဒီးပှၤညီလၢ အဂံၢ်တပှဲၤဘၣ်တပှဲၤဘၣ်န့ၣ်မ့ၢ်ဧါ, လီၤဂာ်ဒ်သိးပှၤဂံၢ်ပှဲၤဘၣ်ပှဲၤလီၤ. ဒီးဖဲလီၤမိၢ်ကၠံမးန့ၣ်နီၤ တဲဝဲ လဲၤကိးန့ၢ်နၤထံၣ်ဝဲ, မ့ၢ်လဲၤကိးန့ၢ်နၤစီၤပၤဒုး နၤဒုးနဒွးဘၣ်တဲဝဲ, ဒွးဘၣ် ဒွးတဘၣ်သ့ၣ်ညါဘၣ်တဲဝဲ လဲၤကိးတခီ လဲၤကိးတခီတဲဝဲ, အဲၣ်ဒိးထံၣ်စီၤပၤလံ. ဒီးဖဲလီၤဒုးဒီးမိၢ်ကၠံမးလဲၤ, မိၢ်ကၠံမးလဲၤ လဲၤတုၤလီၤဒီးဘါလီၤဝဲဒၣ်စီၤပၤဃဲ, ဘၣ်လီၤစီၤပၤ စီၤပၤတဲအီၤဒီးဖဲလီၤမိၢ်ကၠံမး, ဒီးနကဲဝဲအိၣ်ခိးကြဲးမ့ၢ်ဧါတဲဝဲ, တဲဝဲစီၤပၤ ယကဲဝဲအိၣ်ခိးကြဲးတဲဝဲ စီၤပၤဧၢ, တဲဝဲ, လၢနကြဲးပိာ်မဲာ်ညါန့ၣ်တဲဝဲ, ပှၤဟဲတဂၤတဲဝဲ ဖိၣ်ဃဲ ဟဲန့ၣ်နီၤ အဲၣ်ဒိးထံၣ်ဝဲဒၣ်ဒီးနဖိမုၣ်သဒါတဂၤနၤတဲဝဲ, တသ့တဘၣ်ဘၣ်တဲဝဲ, ဟဲတၢ်အံၤတမ့ၢ်တသီလၢၤဘၣ်တဲဝဲ, ဟဲမံဖဲန့ၣ် 3 နၤလံတဲဝဲ, အ့ ဆါဆံဆါဖဲတၢ်ကပိာ်တၢ်ကပၤန့ၣ်တဲဝဲ, ဒီးပမၤတပံၣ်လၢၤဘၣ်တဲဝဲ, ဒီးပကဟဲက့ၤတဲဘၣ်နၤဧဲတဲဝဲ, ကၢ်စီၤပၤဧၢ တဲဝဲ နလဲၤကွၢ်ထံၣ်ပှၢ်ပှၤတဂၤမၤတဘၣ်လၢၤဘၣ်တဲဝဲ နီၣ်က့ၤဒီးတက့ၤဘၣ်, နီၣ်ကတီၤဒီးတဲဝဲဒီးတီၢ်တသ့ဘၣ်တဲဝဲ တၢ်ကလုၢ်တလီၤဘၣ်ကဲအံၤ, အဃိန့ၣ်တဲဝဲ နလဲၤကွၢ်ပၠးဒံးတဲဝဲ ပှၤဖဲလီၤစီၤပၤဂဲၤဆၢထၢၣ်ရီနၤ, ပှၤစံၣ်လီၤမၤထၢနၤ, စံၣ်လီၤထၢဟးထီၣ်လၢနူၢ်ချၢဃံဒီး, အဝဲဒၣ်ဖိၣ်ဃဲဖါဃဲန့ၣ်ကွၢ်ဝဲအီၤ စီၤပၤဟဲလံမနၤ, အိၣ်ဖိၣ်ဃဲဖါဃဲဆၢထၢၣ်ရီကလာ်, တဘျီန့ၣ်နီၤ ဘၣ်ဃးလၢကစီၤပၤဟဲတုၤလီၤ ပှၤအုၣ်ထီၣ်န့ၢ်ကစီၤပၤကြဲးန့ၣ်, ပှၤအုၣ်ထီၣ်န့ၢ်ကစီၤပၤကြဲးလီၤဒီး စီၤပၤကွၢ် ပှၤတဂၤဖိၣ်ဃဲမနၤ, ဃးအုၣ်ဃးတၢ်မုာ်ပှၤတဂၤအံၤ, တအီလုၢ်ထံတအီလုၢ်နိဘၣ်သၢသီလံဘၣ်ဒီး ဒ်သိးအပျဲၢ်တဲဝဲန့ၣ်, ဒီးတၢ်ဖိၣ်ဃဲမ့ၢ်အီလုၢ်ထံနမုာ်ဘၣ်လံဒီး, ကူကၤတအိၣ်အပျးဒီးဃးဖ့ပျးနၤ, ဒီးအဝဲဒၣ်ဟီၣ်ခိၣ်ကမူၣ်န့ၣ် စီၤပၤကွၢ်စီၤပၤ, စီၤပၤမးန့ၣ်အဲၣ်ဒိးတဲတၢ်ဘၣ်, နာ်က့သ့ၣ်စီၤပၤမၤတဘၣ် တၢ်ပှၤအိၣ်လၢ အနူၢ်မဲာ်ညါကျဲပိာ်လီၤဒီးတဂ့ၤယဘၣ်, မ့ၢ်ဘၣ်လၢပှၤတမှံၤဟဲဒုးထွံၣ်သံ, ဖဲဖဲလီၤန့ၣ်နီၤ ဘၣ်ဃးလၢစီၤပၤတဲဝဲဒီး ဖဲလဲၣ်, ဖိဒိၣ်ဖိၣ်ဃဲ ဒီးနဟဲလၢယခူယဝ့ၢ်တဲဝဲ နဟဲမၤလဲၣ်တဲဝဲ နဟဲအိၣ်ဖဲကျဲပိာ်, ယပျဲၢ်ယဘီၣ်မိၢ်ကၠံမ့ၢ်အတဲ, နဟဲအိၣ်ဖဲ 3 နၤလံတဲဝဲ, ဒီးနက့ၤလၢဟံၣ်လၢဃီဘၣ်တဲဝဲ, ဒီးမ့ၢ်နဘၣ်လဲၣ်တဲဝဲ တဲဝဲစီၤပၤဧၢ, တဲဝဲစီၤပၤဧၢ, တၢ်အံၤမၤသ့မၤတဘၣ်ယဘၣ်တဲဝဲ, ဒီးလၢအပူၤကွံာ်န့ၣ်နီၤ တဲဝဲဒီးတၢ်အံၤ နဖိမုၣ်ဒီးလဲၤမၤဘူၣ်မၤတီၢ်တၢ်ဒီးတဲဝဲ, ဒီးယထံၣ်ဘၣ်အီၤန့ၣ်နီၤ တဲယအိၣ်တသ့အိၣ်တဘၣ်ဘၣ်တဲဝဲ, နီၤယလဲၤတဲဘၣ်တၢ်ဒီးတိၢ်ဖိခံတိၢ်ဖိယ့တဲဝဲ, အဃိန့ၣ် တုၤမ့ၢ်လၢအဝဲဟဲက့ၤလီၤဒီး ယအိၣ်တသ့ကၠီၣ်တသ့လၢၤဘၣ်တဲဝဲ, နဖိမုၣ်ဂၤန့ၣ်နီၤ တဲဝဲယသ့အိၣ်န့ၣ် ယသ့နီၣ်ဘၣ်အီၤန့ၣ်နၤတဲဝဲ, ဒီးယအဲၣ်ဒိးထံၣ်မဲာ်သၣ်တဲဝဲစီၤပၤ, ဒီး ကိးန့ၢ်ယၤနဖိမုၣ်ဒ်တဲဝဲ အဲၣ်ဒိးထံၣ်မဲာ်သၣ်ဘျးတဲဝဲ, ယမ့ၢ်ထံၣ်မဲာ်သၣ်ဘျးန့ၣ်တဲဝဲန့ၣ် ယက့ၤမုာ်တဲဝဲ, ဝဲဖဲလီၤစီၤပၤတဲဒီးဖိၣ်ဃဲဒီးဖိၣ်ဃဲဒီး နတၢ်ဒီးနအိၣ်အိၣ် နဟဲဃ့ကွၢ်လၢယဖိမုၣ်အမဲာ်သၣ်, တယုၢ်တၢ်ယၤ စီၤပၤတဲအီၤ, လၢကစီၤလိၣ်ကစီၤပၤဖိခွါမးန့ၣ်နီၤ, ဟဲန့ၣ်တဘၣ်ယသူၣ်တဘၣ်ယသးဘၣ်န့ၣ်မးန့ၣ် ယတဒုးထံၣ်ဒီးယဖိမုၣ်သဒါဘၣ်, လၢနၤန့ၣ် ဘၣ်ဒ်ယဲၢ်ဃၣ်ဒံးတဲဝဲ, ယကဒုးကွၢ်နၤန့ၣ်တဲတဂ့ၤတဲဝဲ, ယအအ့ၣ်မးယတဒုးထံၣ်နၤဘၣ်တဲဝဲ, အိ ဖိၣ်ဃဲပၢ်ဃဲတဲဒီးတမ့ၢ်ဘၣ်, တဲဘၣ်တံၢ်စီၤပၤဧၢ, နီၤပကဲထီၣ်ပှၤကညီဒ်သိးသိးလီၤနၤတဲဝဲ, ပှၤဖိၣ်ဃဲပၢ်ဃဲသ့ၣ်ဘၣ်တပျံၤလၢတၢ်သံလၢၤဘၣ်နၤဧၢ, ဒီးပကဲထီၣ်ပှၤကညီဒ်သိးသိးလီၤတဲဝဲစီၤပၤဧၢ, အဃိန့ၣ်တဲနဖိမုၣ်မဲာ်သၣ်တဘျးလီၤတဲဝဲ, နီၤယမ့ၢ်ထံၣ်ဘၣ်န့ၣ် တဲဝဲယက့ၤအီၣ်က့ၤအီဒုးကဝံၤနၤတဲဝဲ, ဝံသးစူၤတဲဝဲစီၤပၤဧၢ အါ, ဖိၣ်ဃဲဖိၣ်ဃဲ တသ့ဘၣ်တသ့ဘၣ် စီၤပၤတဲအီၤ, တသ့ဘၣ် တဲဝဲ နတထံၣ်တတၢ်ဒီးယဖိမုၣ်ဘၣ် တဲဝဲ, ဃီယဒုးထံၣ်နၤတသ့ဘၣ်နီၤ ဘၣ်ဃးလၢယဖိမုၣ်သဒါန့ၣ်ဒုး, ဒီးနၤဒုး ယတဒုးထံၣ်ဘၣ် တဲဝဲ, နီၤမ့မ့ၢ်လၢကစီၤလိၣ်ကစီၤပၤဖိခွါတဘၣ်ဒီးဒုး မဲာ်သၣ်တဘျးဒုးလၢနူၢ်ပူၤကၠီၤပူၤဒုး ဒုးထံၣ်သ့န့ၣ်တဲဝဲ, ပှၤမ့မ့ၢ်လၢနၤတဂၤဒုး ဒုးထံၣ်တသ့ဘၣ် တဲဝဲ, နီၤဖိၣ်ဃဲဧၢ က့ၤကွံာ် က့ၤကွံာ်တဲဝဲ, နအိၣ်အိၣ်ဆိးဖဲလၢာ်တဂ့ၤတဲဝဲ, နီၤခူပူၤဝ့ၢ်ပူၤကနၢအုၣ် ခူပူၤဝ့ၢ်ပူၤ ကကဲထီၣ်တၢ်မဲာ်ခိၣ်တၢ်မဲာ်ဆှးလၢနဃိဒီးတဲဝဲ ပှၤတမှံၤမ့ၢ်ဟဲဘၣ်န့ၢ်အတီန့ၣ်, အဃိန့ၣ်က့ၤကွံာ်နၤ စီၤပၤတဲအီၤ, အါ တဲဝဲစီၤပၤဧၢ တဲဝဲယက့ၤတမုာ်ဘၣ် တဲဝဲနၤ, ယမ့ၢ်တထံၣ်ဘၣ်ဝဲနဖိမုၣ်သဒါဘၣ်ဒုး ယက့ၤတမုာ်ဘၣ် တဲဝဲ, အါ စီၤပၤဆိကမိၣ်ဒီးဖိၣ်ဃဲတဂၤဒီး ကဲလဲၣ်နၤတၢ်အံၤ, ဒီးမ့ၢ်အတၢ်အဲၣ်ဘၣ်ညီယဖိမုၣ်လံဧါနၤတၢ်အံၤ, ဖဲလီၤဒီးတဲဝဲကဲ, ဖ ဖိၣ်ဃဲတဲဝဲ, နတဲပၠးဒ် ဘၣ်မနုၤလဲၣ်တဲဝဲ, လၢနအဲၣ်ဒိးဟဲထံၣ်ယဖိမုၣ်သဒါန့ၣ် နတဲပၠးဝဲတၢ်ဂ့ၢ်တၢ်ကျိၤတစဲးဖိနၤ. ဒီးဖိၣ်ဃဲဖါကဟဲတဲအီၤဒီး တမ့ၢ်ဘၣ် တဲဖါတံၢ်စီၤပၤဧၢ, နီၢ်နဖိမုၣ်သဒါန့ၣ် ဒ်သိးဒီးယတဲနၤန့ၣ်နၤ ယတဲနၤ, ဖဲအဝဲလဲၤမၤဘူၣ်မၤတီၢ်တၢ်န့ၣ်နီၤ အဝဲဒၣ်ဒီးယထံၣ်ဘၣ်အီၤန့ၣ်နီၤ တဘျီန့ၣ်ဒီး ယလဲၤတဲဘၣ်တၢ်ဒီးတတိၢ်ဖိခံတိၢ်ဖိယ့တဲဝဲ, အဃိန့ၣ်န့ၣ်တဲဝဲ, တုၤမ့ၢ်လၢနဖိမုၣ်သဒါက့ၤဘျီန့ၣ်နီၤ ယက့ၤန့ၣ် ယအိၣ်တသ့အီၣ်တဘၣ်လၢၤဘၣ်တဲဝဲ, နီၤ အိၣ်ဒၣ်န့ၣ်ယံာ်ဒီး အီၣ်မ့ၤတဝံၣ်အီထံတဝံၣ်လၢၤဘၣ်တဲဝဲ, အဃိန့ၣ် အိၣ်အိၣ်န့ၣ် အဲၣ်ဒိးထံၣ်ဒီးနဖိမုၣ်သဒါမဲာ်သၣ်, အိၣ်အိၣ်န့ၣ် အဲၣ်ဒိးထံၣ်ဒီးနဖိမုၣ်သဒါမဲာ်သၣ်တဲဝဲ, တၢ်သယုၢ်မးယသးလၢနဖိမုၣ်သဒါန့ၣ်တဲဝဲ, အဃိန့ၣ်တုၤဒၣ်လဲာ်လၢအံၤခဲခဲဘျီတဲဝဲနီၤ ယအဲၣ်ဒိးဟဲထံၣ်လၢနဖိမုၣ်သဒါမဲာ်သၣ်န့ၣ်တဲဝဲ, နီၤလီၤဂာ်ဒ်သိးဒီး ယမ့ၢ်ထံၣ်ဘၣ်နဖိမုၣ်သဒါအမဲာ်သၣ်တဘျးန့ၣ် တဲဝဲနီၤ, ယၤဒုးယအီၣ်ကဝံၣ်အီကဝံၣ် တဲဝဲစီၤပၤဧၢ. ပှၤဖဲစီၤပၤကနၣ်ဝဲ, ပှၤဝဲဒုးအဲၣ်ဘၣ်ယဖိမုၣ်လံနၤ ပှၤဝဲဒုး, ဖဲလီၤနတဲဝဲဒီးတမ့ၢ်ဘၣ်တဲဝဲဖိၣ်ဃဲ, နတဲတၢ်ခါအံၤတဲဝဲလီၤဂာ်ဒ်သိးဒီးနအဲၣ်ဘၣ်ယဖိမုၣ်မၢတဲဝဲ. တဲဝဲဖါတံၢ်စီၤပၤမ့ၢ်တဲနၤတီတီဒီး ပှၤတၢ်အဲၣ်ဒုး လိၣ်တဲလၢၤဘၣ်ဘျီညါ, စးလၢယထံၣ်နဖိမုၣ်ဝံၤန့ၣ်နီၤ, မ့ၢ်ယသးတဖျၢၣ်န့ၣ်ပှဲၤဒီးတၢ်အဲၣ်တၢ်ကွံန့ၣ်တဲဝဲ, ဒီးတဲနၤတီတီဒီးပှၤတဲဝဲစီၤပၤ, ယၤဒုးယအဲၣ်ဘၣ်နဖိမုၣ်တဲဝဲ ယအဲၣ်ခူသူၣ်နဖိမုၣ်တီတီတဲဝဲစီၤပၤဧၢ. အပှၤပှၤပှၤ လီၤစီၤပၤန့ၣ်ပှံထီၣ်ရီၤနၤ, တဲဝဲအဖိၣ်ဃဲနၤ နတထံၣ်တၢ်ဒီးယဖိမုၣ်သဒါဘၣ်တဲဝဲ, ဒီးကၠီလိၣ်စီၤပၤမ့ၢ်အိၣ်န့ၣ် နတထံၣ်တၢ်ဘၣ်တဲဝဲ, က့ၤဝဲက့ၤဝဲတဲဝဲ, ပှၤစီၤပၤသးထီၣ်တၢ်ရီၤနၤ, ဒီးမ့ၢ်လီၤတဲဝဲ, မိၢ်ကၠံမၢ်သ့ၣ် ယကက့ၤလီၤတဲဝဲအံၤ, မၢက့ၤဖိၣ်ဃဲတဂၤက့ၤတဲဝဲ, မ့ၢ်တက့ၤဘၣ်န့ၣ် မၤဒၢၣ်တဲဝဲ, မၤဒၢၣ်. ဘျီဒီးမၤဘၣ် စီၤပၤန့ၣ် ဃၣ်ကဒါ ဝဲဒၣ်အလီၢ်ခံန့ၣ် ပြူနၤ, ဃၣ်ကဒါလီၢ်ခံဒီးမၤဘၣ် ပှၤပ့ၤတံၢ်ကရဲၤခရါနၤ, ပှၤပ့ၤတံၢ်ကရဲၤဘၣ်တၢ်သီၣ်ဒိၣ်အံၤနၤဧၢ, ဘၣ်ဃးလၢကစီၤပၤဖိမုၣ်သဒါန့ၣ်နီၤ တၢ်တဲဝဲဒၣ်န့ၣ် ဟဲကွၢ်လီၤဝဲဒၣ်တၢ်ဃဲၤကလါဒီးနၤ, ဟဲကွၢ်လီၤဒီးထံၣ်ဝဲဒၣ်အပၢ်န့ၣ်ဟဲက့ၤန့ၣ်, ပၢ်က့ၤဒီးအဝဲကွၢ်ကၠိဝဲဒၣ်လၢအဝဲဒၣ် ကျဲပိာ်လၢအဝဲဒၣ် ဝ့ၢ်ချၢဃံနၤဧၢ, အဝဲကွၢ်ကၠိဝဲဒၣ်ပှၤတဂၤမၤသးအမဲာ်သၣ်န့ၣ် အပိာ်အပၢ်န့ၣ်လီၤဂာ်ဒ်သိးဒီး ဖိၣ်ဃဲတဂၤဃီလၢ တၢ်ဟဲတဲဒၣ်ဒီးတၢ်နီၢ်ဆဲးစုဒီးအီၤနၤဧၢ, ဒီးဆိကမိၣ်ဝဲတၢ်ဒုး ဖိၣ်ဃဲတဂၤဒီးပှၤသးသယုၢ်ဘၣ်ယၤလံဧါဒီး နဆိကမိၣ်ဝဲ, ပှၤနာ်က့စီၤပၤဖိမုၣ်သဒါဒုးကလဲၤဒုးလဲၤတသ့ဘၣ်နၤ, မ့မ့ၢ်လၢဖိၣ်ဃဲဒုး ကွၢ်ထွဲဝဲဒၣ်ကစီၤပၤခံယဲနၤဧၢ, ကွၢ်ထွဲဝဲဒၣ်ကစီၤပၤခံတကၠိဖိလီၤဒီး ပှၤနမ့ၢ်လၢကစီၤပၤမိၢ်ကၠံမၢ်အီၤဒီး တဲဝဲဖိၣ်ဃဲ က့ၤဝံၤက့ၤဝံၤတဲဝဲ, အံၤဒုးနတက့ၤဘၣ်ဒုး ကစီၤပၤတၢ်ကလုၢ်လီၤလံဒုးဝဲဒုး, ဒ်သိးဒီးကစီၤပၤတဲဒုး ပကမၤဒၢၣ်နၤတဲဝဲ ပကမၤလီၤနၤတဲဝဲ, နမ့ၢ်တက့ၤဘၣ်ဒုး ပကမၤဒၢၣ်နၤတုၤလၢနသံလီၤ တဲဝဲဖိၣ်ဃဲဧၢ. ပှၤမၤတဘၣ်လၢၤနၤဘျီန့ၣ်, တုၤမ့ၢ်လၢကစီၤပၤတၢ်ကလုၢ်လီၤဒီး ဖိၣ်ဃဲ နာ်က့သ့ၣ်နၢ်ဟူဝဲဘျီဒုးဒီး ဖိၣ်ဃဲဒုးဆိကမိၣ်ဝဲဒုးဘၣ်ဒီးဒုးကဘၣ်က့ၤနၤဘျီ, မ့ၢ်တက့ၤဘၣ်ဒုးဝဲဒုးဘၣ်ဃးလၢ အဝဲဒၣ် ကစီၤပၤမိၢ်ကၠံမၢ်ဒုး ကမၤဒၢၣ်ယၤဒုး ယမ့ၢ်သံဒုး အဘၣ်ဃးလၢစီၤပၤဖိမုၣ်သဒါဒုး တမ့ၢ်လၢယကထံၣ်ဘၣ် တမ့ၢ်လၢယကန့ၢ်ဘၣ်လၢၤဘၣ်နၤဧၢ, အါတမံၤတမံၤဒုးမၤဘၣ်ဘၣ်ဝဲဒုး ကဘၣ်လဲၤလၢဖုအသံးအိၣ်လီၤ. ဘျီညါဒီးဖိၣ်ဃဲ အဝဲဒၣ်ဖးဃဲၤဆိကမိၣ်ဝဲ, ဒီးလၢဖိၣ်ဃဲဖးဃဲၤန့ၣ်နီၤ ဃၣ်ကဒါလီၢ်ခံ ဖိၣ်ဃဲဖးဃဲၤက့ၤကဒါဝဲန့ၣ်နၤ, ပှၤမ့ၢ်လၢကစီၤပၤဖိမုၣ်သဒါန့ၣ်နီၤ ကွၢ်ဝဲဒၣ်အံၤ ဒီးပှၤတဂၤဒုးဖိၣ်ဃဲလီၤနၤ, တဂၤဃီလၢအဝဲဒၣ်လဲၤတဲသကိးတၢ်ဒီးယၤန့ၣ်လီၤ ပှၤတဂၤဒုးဘၣ်ဒီးဒုးသ့ၣ်နီၣ်ယၤနၤ, အဲၣ်ဒိးထံၣ်ယၤတီတီနၤ ပှၤဝဲဒုး ပှၤဘၣ်ဃးလၢကစီၤပၤဖိမုၣ်သဒါသ့ၣ်ဒုးဘၣ်ဒီးဒုး ကအဲၣ်ခူသူၣ်ဘၣ်ဖိၣ်ဃဲကဲကဲဧါဒီး ပတဲတဘၣ်ဘၣ်နီၤ, ဘၣ်မနုၤလၢပှၤတတဲဖျါဝဲမးနီၤ, မ့မ့ၢ်လၢဖိၣ်ဃဲအီၤန့ၣ်နီၤ တဘျီန့ၣ်ဒုးက့ၤက့ၤဝဲန့ၣ်နၤ, ဖိၣ်ဃဲက့ၤန့ၣ်နီၤ က့ၤဒုးတမ့ၢ်လၢက့ၤယိယိလၢၤဘၣ်နၤ, က့ၤန့ၣ်ဒီးမဲာ်ထံဒီးမဲာ်နိ က့ၤဟီၣ်ဝဲဒၣ်လၢကျဲဒီဘိကတၢၢ်တၢၢ်နၤ, က့ၤတုၤလၢသဝီပူၤဒီးပှၤဒူဖိသဝီဖိထံၣ်အီၤလီၤဒီး ဒူဖိသဝီဖိတဲအီၤ ဖဲလီၤဖိၣ်ဃဲ နဒွးဘၣ်လံဧါအံၤ, တဘျီနဟဲက့ၤဒီးနမဲာ်ထံဒီးနမဲာ်နိမ့ၢ် တဲဝဲ, ဖိၣ်ဃဲဒုးတသီဘၣ် တသဲဘၣ်နၤ, ဖိၣ်ဃဲက့ၤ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 တုၤလၢဟံၣ်နၤဧၢ, ပှၤဖိၣ်ဃဲက့ၤတုၤလၢဟံၣ်လီၤဒီး ဖိၣ်ဃဲန့ၣ်တအီၣ်ဘၣ် တအီဘၣ်နၤ, က့ၤအိၣ်ဝဲဒၣ်န့ၣ်တုၤလၢမုၢ်ဝါထီၣ်ကဒီးတဂီၤဘျီန့ၣ်နီၤ ဖိၣ်ဃဲ အဝဲဒၣ်ဖးဃဲၤန့ၣ်နီၤ လဲၤလီၤအီၣ်လုၢ်က့ၤထံ အီၣ်လုၢ်က့ၤနိနၤ, မၤကဆှီက့ၤဝဲဒၣ်အလိၤမိၢ်မိၢ်နီၢ်နီၢ်ဝံၤလီၤန့ၣ်နီၤ ဖိၣ်ဃဲဖးဃဲၤန့ၣ် လဲၤဝဲဒၣ်လၢဖုအ့သ့းအိၣ်န့ၣ်န့ၣ်နီၤ ဘၣ်မနုၤလဲၣ်တၢ် မ့ၢ်တလဲၤဘၣ်ဒုးတသ့လၢၤဘၣ်နီၤ တၢ် အဲၣ်ဒိး န့ၢ်ဝဲဒၣ်ကစီၤပၤဖိမုၣ်သဒါဒီး အဃိန့ၣ်အဝဲဒၣ်ဒုးကဘၣ်လဲၤလၢ အဝဲဒၣ်ဖုအ့သ့းအိၣ်လီၤ. ဘျီဖိၣ်ဃဲဖါဃဲန့ၣ်လဲၤဝဲန့ၣ် ဖိၣ်ဃဲဖါဃဲလဲၤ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 ဝဲတုၤလီၤဒီး ဖိၣ်ဃဲဖါဃဲန့ၣ် တၢ်တဲဝဲန့ၣ် အဝဲ လဲၤတုၤလီၤဒီးဘါလီၤဝဲဒၣ်ဖုအ့သ့းဃဲ နဘါလီၤဖုအ့သ့းဝံၤလီၤဒီး ဖုအ့သ့းန့ၣ်ကွၢ်ဝဲအ့ၣ် ဒီးဖိၣ်ဃဲတဂၤဒီး အတၢ်ဟဲအီၤ တဲဒၣ်လီၤတဲာ်တကဲးနီၤ တမူတကိးသ့ၣ်နီၤ ဝံသးစူၤနီၤ လၢအဝဲဒၣ်လဲၤန့ၢ်အီၣ်ဝဲဒၣ်တၢ်အီၣ်တၢ်အီဒီဒူၣ်ဒီထၢလၢကစီၤပၤဖိမုၣ်သဒါဟ့ၣ်လီၤန့ၣ်နီၤ အဝဲဒၣ်န့ၣ်လဲၤဒုးအီၣ်ဒုးအီဝဲဒၣ် ဒီးဖုအ့သ့းယ့ၣ်နီၤ ဘၣ်မနုၤလဲၣ် ဖိၣ်ဃဲဖါဃဲအီၤန့ၣ် အိၣ်တဂၤလီၤမး အိၣ်တဂၤလီၤ အိၣ်ဝဲန့ၣ်ပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီလီၤ. ဖဲဆၢကတီၢ်ဖဲဖဲန့ၣ်မးနီၤ လၢအဝဲဒၣ်တၢ်အဲၣ်တနုာ်လီၤလၢဖိၣ်ဃဲဖါဃဲအသးပူၤဒံးဘၣ်ဆၢကတီၢ်န့ၣ် ဖိၣ်ဃဲဖါဃဲန့ၣ်ပှဲၤဒီးတၢ်အဲၣ်တၢ်ကွံလီၤ. မ့ၢ်န့ၢ်အီၣ်တၢ်အီၣ်တၢ်အီတမံၤန့ၣ် လဲၤဒုးအီၣ်ဒုးအီဝဲဒၣ်ဖုအ့သ့းက့ၤ နီၤ တသးပ့ၤနီၣ်ဝဲဒၣ်ဖုအ့သ့းအီၤမး အဝဲဒၣ်န့ၣ်လဲၤဆှၢန့ၢ်ဝဲဒၣ်ဖုအ့သ့းကိးဆၢကိးကတီၢ်ဒဲးလီၤ. နာ်က့သ့ၣ်န့ၣ်နီၤ လၢတၢ်တဘျီနီၤ တမူတကိးနီၤ ယတဲဒၣ်လီၤတဲာ်မးနီၤ ယတဲဒုးသ့ၣ်နီၣ်က့ၤသုမူတကိးတစဲးဖိနီၤ ဝံသးစူၤနီၤ. ဒီးဖဲတၢ်တဘျီန့ၣ်နီၤ ဖိၣ်ဃဲဖါဃဲလဲၤတၢ်န့ၣ် အမဲာ်တမုာ် နါတမုာ် မဲာ်လီၤယုာ် နါလီၤယုာ် မဲာ်အုၣ်ပူၤ နါအုၣ်ပူၤနၤ ဒီး ဖုအ့သ့းကွၢ်ဒီးအါ နဖိၣ်ဃဲဖါဃဲဂၤဒီး ဟဲလၢအပူၤကွံာ်ပူၤကွံာ်ဒီး ကဲကဲလဲၣ်နၤ ဟဲဒီးသူၣ်ခုသးခု သူၣ်ဖှံသးညီဒီး ဟဲတၢ်တဘျီညါ တဂ့ၤလီၤဝဲဒၣ်အမဲာ်အိၣ်မးဝဲဒၣ် 1 ကံလိ နဖိၣ်ဃဲဖါဃဲဒၣ်မ့ၢ်တၢ်တူၢ်ဘၣ်အိၣ်ကဒီးကဲကဲလဲၣ်နၤ. ဖဲဖဲလီၤဒီး ဖုအ့သ့းန့ၣ်တဲအီၤဒီး ဖဲလဲၣ် ဖုလံၤဖိၣ်ဃဲဖါဃဲ ဒီးနတၢ်ဒီးကလီၤတဲဝဲ နဟဲကိးဘျီကိးဘျီဒီးဘၣ်ယၤနပှဲၤဒီးတၢ်သူၣ်ခုသးခုသူၣ်ဖှံသးညီလီၤတဲဝဲ ဒီးနဟဲတဘျီညါ နစဲးလီၤပသ့နမဲာ်တဘ့ၣ်ဒ်ပူၤပူၤ ဒီး ဖုအ့သ့းကွၢ်နီၣ်က့ၤနၤဘိ တဘၣ်လၢၤဘၣ်ဃီ ဒီးနတၢ်ကလီၤတဲဝဲ ဖိၣ်ဃဲဖါဃဲ ဒီးနတဲပၠးဖုဒုဒုနၤတဲဝဲ မ့ၢ်တၢ်တူၢ်ဘၣ်အိၣ်ကလဲၣ်နၤနတၢ်အံၤ တဲဝဲ ဖုအ့သ့းဧၢ တဲဝဲတဒံးဘၣ်ဂၤဘၣ် တဲဝဲနၤ လၢအပူၤကွံာ်ခါနနီၣ်ဘၣ်ဒံး တဲဝဲ ယဟဲကၠီၤန့ၢ်နၤ တၢ်အီၣ်တၢ်အီလၢအဝဲဒၣ် ကစီၤပၤဖိမုၣ်ဒုးအီၣ်ဒုးအီယၤဧၢ အဝဲဒၣ်ယအီၣ်တလၢာ်အီတလၢာ်ဘၣ်န့ၣ် ယဟဲကၠီၤဒုးအီၣ်နၤန့ၣ် တဲဝဲ မ့ၢ်နနီၣ်ဘၣ်ဒံးဧါ တဲဝဲဒီးယနီၣ်ဘၣ်မုာ် တဲဝဲ တၢ်လံၤ ဖုလံၤဧၢ တဲဝဲ တဲဝဲ ဖုအ့သ့းဧၢနီၤ စးထီၣ်ဖဲတၢ်တနံၤန့ၣ်န့ၣ် တဲဝဲယက့ၤန့ၢ်နၤ တဲဝဲ ယမံဒီးမံတမုာ် ယမံဒီးမံတန့ၢ်အါလၢၤဘၣ် တဲဝဲ ဒီးယနီၣ်ထီၣ်ဝဲဒၣ်ဒီးကစီၤပၤဖိမုၣ်သဒါတဂၤန့ၣ် တဲဝဲ ဒီးအိၣ်ယံာ်ထီၣ်ယံာ်ထီၣ်ဒီးယအီၣ်တဝံၣ်အီတဝံၣ်လၢၤဘၣ် တဲဝဲ ဒီးလီၤဂာ်ဒ်ဒီးတၢ်အဲၣ်တၢ်ကွံတဒူၣ်န့ၣ်နၤ တဲဝဲ နုာ်လီၤမၤဝဲဒၣ်လၢယသးပူၤန့ၣ် တဲဝဲ ယအိၣ်တသ့အိၣ်တဘၣ်လၢၤဘၣ် တဲဝဲ ဖုအ့သ့းဧၢ ဒီးတုၤဒၣ်လဲာ်လၢအဝဲဒၣ်ယၤန့ၣ် တဲဝဲ ယလဲၤဝဲဒၣ်လၢ ကစီၤပၤအခူအဝ့ၢ်န့ၣ် ဒီးကစီၤပၤန့ၣ်နီၤ တအဲၣ်ယလဲၤလၢအခူအဝ့ၢ်ပူၤဘၣ် တဲဝဲ နီၢ်မၢယဟးက့ၤ တဲဝဲ ဒီးအဖိမုၣ်န့ၣ်န့ၣ်နီၤ တဒုးထံၣ်ယၤလၢအမဲာ်သၣ်က့ဘၣ် အဃိနမၤဘၣ်မး တဲဝဲ ဖုအ့သ့းဧၢ ဒီးယလဲၤဝံၤ ဒီးယဟးက့ၤဒီးအံၤမုၢ်ဝါထီၣ်ဒီး တဲဝဲ ယဟဲလၢနအိၣ်လီၤ တဲဝဲ ဖုအ့သ့းဧၢ တဲဝဲ ပှၤယလိၣ်ဘၣ်နတၢ်မၤစၢၤ တဲဝဲ ဖုအ့သ့း ဘၣ်ဃးလၢကစီၤပၤဖိမုၣ်သဒါဒီး ပှၤမ့ၢ်တဲနၤတီတီဒီး ဖုအ့သ့းဧၢ တဲဝဲ ယအဲၣ်ခူသူၣ်ဘၣ်အီၤလံ တဲဝဲ အ့နၤ ဘျီန့ၣ်ဒီးဖုအ့သ့းတဲအီၤဒီး နတၢ်ဒီး တဲဝဲ ဖုလံၤဖိၣ်ဃဲဧၢ ဒီးနတၢ်ဒီးဖုဘၣ်မၤစၢၤနၤကလီၤ တဲဝဲ တဲဝဲ ဖုဧၢ မၤစၢၤကွၢ်ယၤလၢဒ်သိးဒီးဟုယဲ ယကအဲၣ်ဘၣ်ဒီးကစီၤပၤဖိမုၣ်သဒါတဂၤဒ် တဲဝဲ ဒီးမၤစၢၤယၤမ့ၢ်သ့ဒီးမၤစၢၤကွၢ်ဒ် တဲဝဲ ဖုအ့သ့းဧၢ တဲဝဲနီၤ ပှၤအဝဲဒုးနမ့ၢ်တမၤစၢၤယၤဘၣ်ဒီးယၤဒုး အီၣ်တဝံၣ်အီတဝံၣ်လၢၤဘၣ်ဒီး ဘၣ်လီၤဒီးတံၤယံၤမီၢ်ဘၣ်ဒီး မ့ၢ်တဲနၤတီတီဒီး ယကသံ တဲဝဲ ဒီးဖုအ့သ့းကွၢ်တၢ်ကမ့ၢ်ကဲတၢ် ဖိၣ်ဃဲဖါဃဲတၢ် ပှၤကိးလၢဖိၣ်ဃဲဖါဃဲတဘၣ်ဒီး ကမ့ၢ်ဖိၣ်ဃဲဖါဃဲခဲလီၤ လီၤဃဲတပှၢ်နၤ တဘျီန့ၣ်ဖုအ့သ့းတဲအီၤကဲဒီး မၤတဘၣ်ဘၣ် တဲဝဲ ဖုလံၤဧၢ နီၢ်ဖုမ့ၢ်မၤစၢၤနၤဒုး ဖုမၤစၢၤနၤဒုးသ့နၤ တဲဝဲ နာ်က့သ့ၣ်ဒုး ဖုကမၤစၢၤနၤလၢဒ်သိးဒီးအဝဲ စီၤပၤဖိမုၣ်သဒါန့ၣ်နီၤ ကကဲထီၣ်ဘၣ်နမါလီၤတံၢ်လီၤဆဲးဒုးပှၢ်နၤ အဝဲဒၣ်ဒုး ဖုအ့သ့းဒုးတမၤစၢၤနၤဘၣ် တဲဝဲနီၤ နကစၢ်ဘၣ်ကူၣ်ထီၣ်ဖးလီၤက့ၤလီၤ တဲဝဲ နီၤ မ့မ့ၢ်လၢမၤစၢၤနၤပတီၢ်ဖဲလၢဒ်သိးဒီးစီၤပၤဖိမုၣ်သဒါဒုး အဲၣ်ဘၣ်နၤပတီၢ်ဒုးပှၢ် ဖုအ့သ့းဒုးဘၣ်ဒီးဒုး မၤစၢၤနၤဒုးမၤစၢၤနၤသ့နၤ တဲဝဲ မ့မ့ၢ်လၢမါပတီၢ်ဒုးမၤစၢၤနၤသ့ဘၣ် တဲဝဲ နီၢ် ဖုလံၤဖိၣ်ဃဲဖါဃဲဧၢ တဲ တဲဝဲနီၤ. ဒီးမ့မ့ၢ်လၢမါပတီၢ်ဒုဒီး နကစၢ်ကူၣ်ထီၣ်ဖးလီၤက့ၤဧါနၤ, ဖုအံၤသ့ၣ်ဒုကမၤန့ၢ်နၤဖဲဝဲဒၣ်ဒ်သိးဒီး တၢ်အဲၣ်တီပတီၢ်လီၤမးနီၤ, တဲဝဲဒၣ်ဖုလံၤဧၢ, တဲဝဲ, ဖုအံၤသ့ၣ်ဧၢ, တဲဝဲ, နမၤစၢၤယၤပတီၢ်မ့ၢ်တုၤဖဲန့ၣ်ကဲလံ, တဲဝဲ, ဖုအံၤသ့ၣ်ဧၢ, တၢ်ဘျုးလီၤ တဲဝဲ. ဒီးတဲဖုအံၤသ့ၣ် နတၢ်န့ၣ်နမၤစၢၤယၤ ကကဲထီၣ်နီၢ်ကီၢ်ဧါ ဖဲတၢ်အဲၣ်တီပတီၢ်န့ၣ်, မ့ၢ်ကဲထီၣ်ဒီးပှၤယသးခုနၤ တဲဝဲ. တဲဝဲ, ဖုလံၤဧၢ, တဲ, နဆိကမိၣ်ဒီးကကဲထီၣ်မး, ဖုအံၤသ့ၣ်ဒုကမၤစၢၤနၤဖဲ 50 ဆၢဖိအခိၣ်မး တဲဝဲ, တုၤလၢ 100 တဲဝဲ. ဝဲဒုးအိၣ်က့ၤလၢနဘူၣ်နကၢ်က့, တဲဝဲဖုလံၤဧၢ, ဒီးဖုကမၤစၢၤနၤလိၤလိၤလၢ စီၤပၤဖိမုၣ်သဒါ ကဲထီၣ်နတၢ်အဲၣ်တီပှဲၤပှဲၤဒီး ကဲထီၣ်နမါ 100% ပှဲၤပှဲၤဒီး ပှၤ 100 ပှဲၤပှဲၤဒီး ဖုအံၤသ့ၣ်ဒုမၤစၢၤနၤတသ့ဘၣ်မးနီၤ. တၢ်လၢ ပဝဲဒၣ်ဟီဒုဒီး ပကဲဖုအံၤသ့ၣ်အဃိဒီး ပကမၤဖဲတနီၤ ဒီးပကပာ်တ့ၢ်တနီၤ, တဲဖုလံၤဧၢ. မ့ၢ်လၢဖိၣ်ဃဲဖါဃဲအီၤဒုဒီး တဲအီၤသ့လီၤ, တဲဝဲ, ဖုအံၤသ့ၣ်ဧၢနီၤ, ဒီး ဖဲဖဲလီၤန့ၣ်နီၤ, ဘၣ်ဃးလၢဖုအံၤသ့ၣ်န့ၣ် တဲဝဲကဲဖုလံၤဧၢနီၤ, ဖုကက့ၤဟံးန့ၢ်ဆိ ဖုတၢ်ဖိတၢ်လံၤစဲးဖိနၤ. ဖဲလီၤဖုအံၤသ့ၣ်က့ၤဟံးန့ၢ်တၢ်ဖိတၢ်လံၤန့ၣ်နီၤ, က့ၤဟံးန့ၢ်လုၢ်တခိၣ်နီၤ, ပက့ၤဟံးန့ၢ်ဝဲလုၢ်တခိၣ်ဝံၤလီၤန့ၣ်နီၤ, ဖုအံၤသ့ၣ်န့ၣ်နီၤ, တဲဝဲဖုလံၤဧၢ, တဲဝဲ ဘံၣ်လီၤနမဲာ်အီၤ တဲဝဲ. ဖဲလီၤဖိၣ်ဃဲဖါဃဲန့ၣ် ဘံၣ်လီၤမဲာ်နၤ, ဖိၣ်ဃဲဖါဃဲဘံၣ်လီၤမဲာ်လီၤန့ၣ်နီၤ, မ့ၢ်လၢဖုအံၤသ့ၣ်န့ၣ် တၢ်တဲဝဲဒၣ်န့ၣ်နီၤ, ထုးထီၣ်ဝဲဒၣ်လုၢ်တခိၣ်နီၤ, ထုးထီၣ်ဝဲဒၣ်လုၢ်တခိၣ်န့ၣ်ဝံၤလီၤဒီး ဖုအံၤသ့ၣ်န့ၣ် ဒ်သိးကဝီၤထီၣ်ဝဲဒၣ် လၢစုဒ့တပျၢ်န့ၣ်မး ကဝီၤထီၣ်ဝဲဒၣ် နွံထံၣ်, ကဝီၤထီၣ်ဝဲဒၣ်နွံထံၣ်န့ၣ် ပှၤအိၣ်ဒီးတၢ်အူတၢ်ပီနၤ, အိၣ်ဝဲဒၣ်ဒီး ဒ်သိးဒီး ကိးလၢနိၣ်စ့ဧါ, ဘၣ်ဒီးကပာ်ဃုာ်ယၤဒီး ဖုအံၤသ့ၣ်မၤမၤမၤဝဲနွံဝီဝံၤ ဃ့ဘါထုကဖၣ်ရိၤထီၣ်တၢ်အူတၢ်ပီဝံၤလီၤဒီး တဲကဲဖုလံၤ ကၠီထီၣ်က့ၤနမဲာ်အီၤ, မ့ၢ်လီၤဖိၣ်ဃဲဖါဃဲကၠီထီၣ်က့ၤမဲာ်, ဖိၣ်ဃဲဖါဃဲကၠီထီၣ်က့ၤမဲာ်လီၤန့ၣ်နီၤ, ဘၣ်ဃးလၢဖုအံၤသ့ၣ်တဲဝဲအံၤအီၤ တဲဖုလံၤဧၢ, ဖုကဟ့ၣ်လီၤနၤဝဲဒၣ်လုၢ်တကွီၤအံၤ တဲဝဲ, လ့အီၤလၢနကိာ်ဘိလိၤန့ၣ် တဲဝဲ, အံၤအီၤ တဲဝဲ, နဘၣ်သ့ၣ်သ့ၣ်ဒီးနဘူၣ်နကါကအိၣ် တဲဝဲ, အဃိဒီးနမ့ၢ်လ့လၢနကိာ်ဘိလိၤဝံၤလီၤန့ၣ် တဲဝဲ, နတဘၣ်ဟးအီၣ်လံၣ်အီၣ်လီပှၤပိာ်မုၣ်ပိာ်မၢၤဘၣ်အီၤ တဲဖုလံၤဧၢ, အံၤအီၤ တၢ်အံၤပၣ်ဒီးအနီၣ်စ့ တဲဝဲ, အဃိန့ၣ် နမ့ၢ်အဲၣ်စီၤပၤဖိမုၣ်သဒါန့ၣ်နီၤ တဲဝဲ, နအဲၣ်အီၤတဂၤကဲလီၤ တဲဝဲ, ပာ်တၢ်အဲၣ်တီတဂၤကဲလံအီၤ တဲဝဲ, နတလိၣ်ပာ်ခံဂၤသၢဂၤဘၣ် တဲဝဲ, တၢ်လၢဖုဟ့ၣ်လီၤနၤ လုၢ်ပျံၤလုၢ်တဘိန့ၣ်နီၤ တဲဝဲ, နလ့လၢနကိာ်ဘိလိၤတဘိ တဲဝဲ, နမ့ၢ်တဲအီၤဒီးပှၤပိာ်မုၣ် နမ့ၢ်ကးအဲၣ်န့ၣ်နီၤ ပှၤပိာ်မုၣ်န့ၣ်အဲၣ်နၤလီၤ တဲဝဲ, အဃိန့ၣ်ဒီး တမံၤဂ့ၤတမံၤဂ့ၤ တဲဖုလံၤဧၢ, နတဘၣ်မၤကဲန့ၣ်ဘၣ် တဲဝဲ, နမ့ၢ်မၤကဲန့ၣ်ဒီး တသူတပူၤဘၣ်မး တဲဝဲ, အဃိတမံၤဂ့ၤတမံၤဂ့ၤဒီး နမ့ၢ်အဲၣ်ဘၣ်စီၤပၤဖိမုၣ်သဒါတဂၤန့ၣ် တဲဝဲ, လဲၤတဲအီၤဒီးစီၤပၤဖိမုၣ်သဒါတဂၤန့ၣ်ကဲလီၤ တဲဝဲ, ကးအဲၣ်အီၤတဂၤန့ၣ်ကဲလီၤ တဲဝဲဖုလံၤဧၢ. ဒီးမ့ၢ်လၢဖိၣ်ဃဲဖါဃဲအီၤဒီးတဲအီၤဒီး ဖုသ့ၣ်ဧၢ, တဲဝဲ ယဟဲတၢ်အံၤလၢစီၤပၤဖိမုၣ်သဒါအဂီၢ်လီၤ တဲဝဲ, ယတဟဲလၢပှၤဂီၢ်နီတဂၤဘၣ် တဲဝဲ, အဃိန့ၣ်လိၣ်ကိၢ်လိၣ်ဂီၤဘၣ် တဲဝဲ, ယကလဲၤကးအဲၣ်စီၤပၤဖိမုၣ်သဒါတဂၤလီၤ တဲဝဲ. တဲဖုလံၤဧၢ ဂ့ၤလံ တဲဝဲ, ပှၤဖဲလီၤဘၣ်ဃးလၢဖိၣ်ဃဲဖါဃဲဒီး စံးဘျုးစံးဖှိၣ်ဘၣ်ဝဲဒၣ်ဖုသ့ၣ်တဲာ်တဲာ်ယံနၤဧၢ, စံးဘျုးစံးဖှိၣ်ဝဲဒၣ်ဖုသ့ၣ်ဝံၤလီၤန့ၣ်နီၤ, ဘၣ်ဃးလၢဖိၣ်ဃဲဖါဃဲန့ၣ်နၤ, တၢ်တဲဝဲဒီးဘါလီၤက့ၤဝဲဒၣ်ဖုသ့ၣ်လီၤဒီးက့ၤက့ၤဝဲန့ၣ်နၤ, ဖိၣ်ဃဲဖါဃဲဒုး ဘျီဒုးဝဲက့ၤက့ၤက့ၤဝဲတုၤလၢဟံၣ်န့ၣ်နၤ, ဝဲက့ၤတုၤလၢဟံၣ်လီၤလၢဖိၣ်ဃဲဖါဃဲဒုး အီၣ်န့ၢ်ဆူၣ်က့ၤဝဲဒၣ်မ့ၤဘိ တစဲးဖိနပှဲၤဖိနၤဧၢနၤ, ပှၤနာ်ဝဲဒၣ်ဖုအံၤသ့ၣ် အကၠိအကမီၤအံၤဒီး, ဖဲလီၤဖိၣ်ဃဲဖါဃဲအီၣ်မ့ၤအီထံဝံၤလီၤဒီး ဖိၣ်ဃဲဖါဃဲတီလီၤဒီးမံနၤ, မံန့ၣ်နီၤ ဆိကမိၣ်ဝဲဒၣ်ဒီးကစီၤပၤဖိမုၣ်သဒါတဂၤန့ၣ်, ခဲမုၢ်ဆ့ၣ်ဒုး ဆိကမိၣ်ဝဲဒုးဝဲဒုး ယကဘၣ်ထံၣ်ဘၣ်ကစီၤပၤဖိမုၣ်သဒါ, ယကဘၣ်ထံၣ်ဘၣ်ကစီၤပၤဖိမုၣ်သဒါနၤ, ပၢဖဲန့ၣ်လီၤ မံမံတုၤလၢမုၢ်ဝါထီၣ်လီၤ ဖိၣ်ဃဲဖါဃဲန့ၣ်နီၤ, စံၣ်လီၤဒီးလဲၤလီၤလီၤနၤ, လဲၤလီၤလၢသဝီပူၤလီၤ, လဲၤလီၤလၢသဝီပူၤလီၤဒီး ပှၤဒူဖိသဝီဖိဒီး ထံၣ်ကဒီးဖိၣ်ဃဲဖါဃဲဒီးလံဒီး, ထံၣ်ဖိၣ်ဃဲဖါဃဲလီၤဒီး ပှၤတဲဖဲလီၤဖိၣ်ဃဲဖါဃဲ, နကလဲၤနကက့ၤဒီးဖဲလီၤ နတၢ်အံၤပၢနၤတဲဝဲ, နတၢ်အံၤလီၤဃဲၤရီမုၢ်နီၤ, ပှၤတဲအီၤကိးနၤလၢ ဖိၣ်ဃဲဖါဃဲဒုး အပိၢ်ဘၣ်နၤ တၢ်တဘျီညါဒုး ဘၣ်တီတီနၤတဲဝဲ, ဒီးဖိၣ်ဃဲဖါဃဲတဲအီၤဒီး ကလဲၤလၢကစီၤပၤဖိမုၣ်သဒါအိၣ်ဝဲတဲဝဲ, ပှၤဒူဖိသဝီဖိဖဲန့ၣ်ဒူၣ်န့ၣ်နီၤ တၢ်တဲအီၤထွံအီၤဖိၣ်ဃဲဖါဃဲ, နလဲၤလၢညါဘျီနတနီၣ်ဘၣ်ဒံးဧါတဲဝဲ, နဟးက့ၤနဟီၣ်ပၢဆံးဒီးနမဲာ်ထံန့ၣ်, ပှၤတဲအီၤ ဘၣ်ဒံးသၢဃၣ်လွံၢ်ဃၣ်ဒံးဧါဒီး တဲဝဲ, နကလဲၤထံၣ်ဘၣ်ကစီၤပၤဖိမုၣ်သဒါဒုး ထွံအီၤပှၤတဲအီၤ, မၤအီၣ်သးဒ်သိးပှၤပျုၢ်န့ၣ် လဲၤတဝီဝံၤတဝီ တဝီဝံၤတဝီန့ၣ်, နဟးဂီၤလၢာ်လံ ပှၤတဲအီၤ, ဖိၣ်ဃဲပၢ်ဃဲဧၢ, လိၣ်လဲၤဘၣ် ပှၤတဲအီၤ. အါ ဖိၣ်ဃဲပၢ်ဃဲဒုး ဘျီတၢ်လီၤအီၣ်သးစဲးဖိယဲဒီး နၤလီၤအီၣ်သးစဲးဖိယဲဒီး, တဲဝဲ ပုၢ်သ့ၣ်ဝဲၢ်သ့ၣ်ဧၢ တဲဝဲ လိၣ်တဲအကဲန့ၣ်ဘၣ် တဲဝဲ, ခဲကီးနကဘၣ်ကဲန့ၢ်ပျဲၢ် တဲဝဲ. အါ ပှၤဘၣ်ကဲန့ၢ်ပျဲၢ်ဒုးအိၣ်သၢဃၣ်ဒံး တဲဝဲ, နကဘၣ်ကဲန့ၢ်ဆိလၢယပျဲၢ်အီၤ နတသ့ၣ်ညါ. ဖိၣ်ဃဲပၢ်ဃဲတဲ သုဒုးတဲအီၤဒီးသုအဘျုးဒိၣ်ဘၣ်, ခိးကွၢ် ဖိၣ်ဃဲပၢ်ဃဲတဲ. ဒီးဘျီဖိၣ်ဃဲပၢ်ဃဲလဲၤန့ၣ်နၤ, ဖိၣ်ဃဲပၢ်ဃဲလဲၤ လဲၤ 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 လဲၤဝဲတတီၤဖိလီၤ ပှၤဖိၣ်ဃဲပၢ်ဃဲလဲၤတုၤနၤ, လဲၤတုၤလီၤမိၢ်ကၠံမးဒိၣ်န့ၣ် ထံၣ်ထီၣ်ကဒီးဖိၣ်ဃဲပၢ်ဃဲလံနၤဧၢ. ဒီးတၢ်တနံၤန့ၣ် သ့သ့ဘၣ်ဘၣ်ဒီးအက့ၢ်နၤဧၢ, ကစီၤပၤဖိမုၣ်သဒါန့ၣ်နီၤ ဘၣ်ဒီးဒုး ကိးဂီၤကိးဂီၤမးဒီးဒုး ကအိၣ်ခိးကွၢ်လၢဝဲဒၣ်ဖိၣ်ဃဲပၢ်ဃဲခိၣ်အံၤလီၤဘၣ်ဒီး ကကွၢ်ကအိၣ်ဝဲဒၣ်လၢနူပူၤဒီး ကကွၢ်စူၣ်လီၤဒၣ်လၢ ပဲတြီခိၣ်ထီၣ်မးအံၤလီၤ. ဘၣ်န့ၣ်တၢ်အဝဲဒၣ်ဖိၣ်ဃဲပၢ်ဃဲဟဲဘၣ်တဘျီလံမး, ဟဲတဘျီအဃိန့ၣ်ဒီး ဘၣ်သ့ၣ်န့ၣ် နာ်ဝဲဒၣ်လၢကစီၤပၤဖိမုၣ် နာ်ဝဲဒၣ်လၢ ဖိၣ်ဃဲပၢ်ဃဲန့ၣ် အတၢ်ကဟဲဒံးမး. အဃိန့ၣ် ဘၣ်ကဒီးလၢကစီၤပၤဖိမုၣ်သဒါကွၢ်စူၣ်လီၤတၢ်ဒီး ဘၣ်န့ၢ်အတီၤပိၢ်လီၤနၤ. ဒီးဖိၣ်ဃဲပၢ်ဃဲလဲၤတုၤလီၤဒီး မိၢ်ကၠံမးဒိၣ်န့ၣ်တဲ ဒီးပလီၢ် ဖိဒိၣ်ဖိၣ်ဃဲ နဟဲဒီးလံဧါ တဲဝဲ. အါ တဲဖါတံၢ်ဘၣ်ဟဲ တဲဝဲ, တဟဲဘၣ်ဒုးတသ့ဘၣ် တဲဝဲ, တၢ်ဒုးဘၣ်ဟဲလီၤနၤ တဲဝဲ. ဒီးဖဲလီၤမိၢ်ကၠံမးဒိၣ်န့ၣ် တဲအီၤဒီးဖိဒိၣ်ဖိၣ်ဃဲ တၢ်တဲအီၤ, နဟဲန့ၣ်နဆိကမိၣ်ဒီးဖါတံၢ်ဒုးကအုၣ်ထီၣ်န့ၢ်နၤကြဲးဒီး အါ တဲဝဲ ဖါတံၢ်ဧၢ, တဘၣ်နီတမံၤဘၣ် တဲဝဲ, တဘျီညါ တဲဝဲ, နအုၣ်ထီၣ်က့ၤ နတအုၣ်ထီၣ်က့ၤန့ၣ်နီၤ ယကထံၣ်ဘၣ်ကစီၤပၤဖိမုၣ်ဒီခီ တဲဝဲ. ပှၤလၢကစီၤပၤဖိမုၣ်သဒါန့ၣ်နီၤ ထံၣ်ထီၣ်ဝဲဒၣ်ဖိၣ်ဃဲပၢ်ဃဲန့ၣ် ပၢနၤ, အသးန့ၣ်ဟဲကနိးထီၣ်ထီၣ်ထဲ ထီၣ်ထဲနၤ ထီၣ်ထဲနၤဧၢ. ပှၤအံၤ နထံၣ်ထီၣ်ဖိၣ်ဃဲပၢ်ဃဲဘျီန့ၣ် တၢ်တဲဝဲဒၣ်န့ၣ် ကစီၤပၤဖိမုၣ်သဒါန့ၣ်နီၤ အဲၣ်ဒိးဟဲတဲဝဲဒၣ်တၢ်ဒီးဖိၣ်ဃဲပၢ်ဃဲလီၤနၤဧၢ, တၢ်တဲ. တဘျီန့ၣ်ဒီး ဘၣ်ဃးလၢကစီၤပၤဖိမုၣ်သဒါန့ၣ် အိၣ်လၢနူပူၤန့ၣ် အဝဲဟဲလီၤလီၤနၤ, ဟဲလီၤဒီးအပၢ်န့ၣ်အိၣ်လၢတၢ်မဲာ်ညါန့ၣ်, အပၢ်အိၣ်လၢတၢ်မဲာ်ညါလီၤဒီး ဟဲလီၤတိၢ်ဒီးအပၢ်န့ၣ်, တိၢ်ဒီးအပၢ်အိၣ်လၢတၢ်မဲာ်ညါ တမ့ၢ်လၢအိၣ်လၢတၢ်ချၢခံဂၤမး အိၣ်လၢနူပူၤန့ၣ်, အဝဲတိၢ်ဒီးအပၢ်လီၤဒီး အပၢ်တဲအီၤဒီးဖိမုၣ်ဒါ ဒီးနတၢ်နကလဲၤနက့ၤပလီၢ်. တဲဝဲပၢ်ဧၢဒီး ယကလဲၤဟးကသုၣ်ကသီလၢအဝဲဒၣ်ကျဲပီးနီၣ်တကၠိပူၤဝဲ တဲဝဲပၢ်ဧၢ. ပၢ်တဲအီၤဖိမုၣ်ဒါဧၢ တဲဝဲဒီးနလဲၤဒီး လဲၤတတးက့ၤအီၤ တဲဝဲ, လဲၤယံာ်တဂ့ၤအီၤ ဒီးပၢ်ဘၣ်ကိးနၤဒီးပၢ်ပျဲၢ်ပၢ်ဘီၣ် ပၢ်မိၢ်ကၠံမးယၤ တဲဝဲ ဟးဖီနခံ. တဲဝဲပၢ်ဧၢ တလိၣ်ဘၣ် တဲဝဲ, ယလဲၤတဂၤသ့လီၤ တဲ ယကလဲၤတးတးလီၤ. လဲၤတးတးဒီးလဲၤတးတးယၤ. တဘျီန့ၣ်ဘၣ်ဃးလၢအဝဲဒၣ် ကစီၤပၤဖိမုၣ်သဒါန့ၣ်နီၤ တုၤမ့ၢ်လၢအပၢ်ဟ့ၣ်အီၤခွဲးလီၤဒီး အဝဲလဲၤ, အဝဲလဲၤတလဲၤအဂၤ အဝဲလဲၤလၢဖိၣ်ဃဲပၢ်ဃဲအိၣ်န့ၣ်, ဝဲလဲၤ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 ဝဲတုၤလီၤဒီး ဝဲတဲမိၢ်ကၠံမးသု တဲဝဲ, နအုၣ်ထီၣ်န့ၢ်ယၤကြဲးဒံး တဲဝဲ, ယကလဲၤတ့တၢ်ဒီးအဝဲဒၣ်ပှၤတဂၤန့ၣ်ဒံး တဲဝဲ, ခွါဂၤန့ၣ်ဒံးမး. လီၤတုၤမ့ၢ်လၢကစီၤပၤဖိမုၣ်သဒါ ဃ့ခွဲးလီၤဒီးမၤဘၣ်လၢ မိၢ်ကၠံမးဒူၣ်န့ၣ် ဘၣ်အုၣ်ထီၣ်ကြဲးန့ၣ်, မိၢ်ကၠံမးယၤအုၣ်ထီၣ်ကြဲးဘျီန့ၣ်နီၤ, ဘၣ်ဃးလၢဖိၣ်ဃဲပၢ်ဃဲထံၣ်ထီၣ်ဝဲဒၣ်ကစီၤပၤဖိမုၣ်သဒါထံဂီၢ်န့ၣ် ပၢနၤ, နဝဲသ့ၣ်ညါလံနၤဧၢ, ပှၤဖုအသံးဟ့ၣ်ယၤ ကသံၣ်ကပၢ်ခါဒုးကနၤနၤဝဲဒုးကဲထီၣ်နၤဧၢ, ဝဲဆိကမိၣ်ဝဲ, ပှၤကနၤကနၤနၤ, ဖဲဖဲန့ၣ်လီၤန့ၣ်နီၤ မၤတဘၣ်ဘၣ်နၤ, ဘၣ်ဃးလၢအဝဲဒၣ် ကစီၤပၤဖိမုၣ်သဒါန့ၣ် လဲၤတဲဝဲဒၣ်တၢ်ဒီး အဝဲဒၣ်ဖိၣ်ဃဲပၢ်ဃဲန့ၣ်နၤ, တဲဝဲဒီးတမ့ၢ်ဘၣ် တဲဝဲခွါဖိၣ်ဃဲ, ဒီးနဟဲလ့လ့ဘၣ်လဲၣ် တဲဝဲ. ဒီးတဲဝဲ, တမ့ၢ်ဘၣ် တဲဝဲ ကစီၤမုၣ်သဒါဧၢ, ဒီးတၢ်ဒီး ဟဲဝဲ တဲဝဲ အိၣ်ဒီးအိၣ်ဒီးတၢ်သ့ၣ်နီၣ်ဘၣ်နၤ, တဲဝဲ အိၣ်ဒီးအိၣ်ဒီးထံၣ်တမှံၤနၤ တဲဝဲ, အိၣ်နကွၢ်အံၤမး တဲဝဲ ယလီၤဃိလီၤဃဲအံၤန့ၣ်နီၤ, သ့ၣ်နီၣ်နၤအဲၣ်ဒိးထံၣ်နၤန့ၣ် တဲဝဲ အီၣ်တဝံၣ်အီတဝံၣ်လၢၤဘၣ် တဲဝဲ, ဒီးကစီၤပၤဖိမုၣ်သဒါဧၢ တဲဝဲ ဝံသးစူၤမး တဲဝဲ, က့ၤပိာ်အခံမး တဲဝဲ, နမ့ၢ်တက့ၤပိာ်အခံဘၣ်ဒုး ဘၣ်ဒီးဒုး ပှၤနဘၣ်ဒီးဒုးယၤဒုး အိၣ်တသ့အိၣ်တဘၣ်လၢၤဘၣ် တဲဝဲ က့ၤဒီးက့ၤတမုာ်လၢၤဘၣ် တဲဝဲ ဘျီဒုး ထံၣ်ဘၣ်နၤန့ၣ်နီၤ တဲဝဲဒီး နဒိၣ်တၢ်ဒီးဂ့ၤဂ့ၤ တဲဝဲ, သးအိၣ်ညီနၤတဘျီဃီ တဲဝဲ, အဃိဒုး နၤဒုးနကဘၣ်က့ၤပိာ်အခံ တဲဝဲ ကစီၤမုၣ်သဒါဧၢ, နမ့ၢ်တက့ၤပိာ်အခံဘၣ်ဒုး မ့မ့ၢ်လၢယၤဒုး လၢနနူၢ်ပူၤကၠီပူၤဒုး တဲဝဲ, တမ့ၢ်လၢအဝဲဒၣ်နပၢ်န့ၣ်ကတူၢ်လိာ်ယၤဘၣ် တဲဝဲ, အဃိန့ၣ် က့ၤပိာ်အခံမး တဲဝဲ. ဖိၣ်ဃဲပၢ်ဃဲ တၢ်တဲလၢအဂုၤအဂၤတအိၣ်ဝဲ, ဟဲတဲဒုးအီၤလၢ ကစီၤပၤဖိမုၣ်သဒါဧၢ က့ၤပိာ်အခံ, ပှၤကစီၤပၤဖိမုၣ်သဒါသ့ၣ်ဒုး တုၤမ့ၢ်လၢနၢ်ဟူဘၣ်ဝဲဒၣ် ဖိၣ်ဃဲပၢ်ဃဲတၢ်ကတိၤဘျီန့ၣ်နီၤ ဆိကမိၣ်အံၤ နတၢ်ဒုး ပှၤအဲၣ်ယၤဒုးဘၣ်ဒီးဒုး ပှၤဝဲအံၤလီၤ ပှၤအဲၣ်ယၤဒုး, ကစီၤပၤဖိမုၣ်သဒါန့ၣ်အိၣ်တသ့အိၣ်တဘၣ်လၢၤဘၣ်နၤ, တဲဝဲဒီးတမ့ၢ်ဘၣ် တဲဝဲ ခွါဖိၣ်ဃဲဧၢ တဲဝဲ, တၢ်အံၤမ့ၢ်က့ၤပှၤနခံဒီး တၢ်အံၤဒုးယကဘၣ်စးလၢယပၢ်ဒ့ တဲဝဲ, တုၤမ့ၢ်တမျိုးဒီးမၤတဘၣ်ဘၣ် တဲနီၤ, ယကစးကွၢ်ယပၢ်ယါ တဲဝဲ, ယပၢ်မ့ၢ်အဲၣ်ဒုးယကလဲၤမး တဲဝဲ, ယပၢ်မ့ၢ်တအဲၣ်ဘၣ်ဒုးပှၤဘၣ်ဒီးဒုးတလဲၤဘၣ် တဲဝဲ. ဒီးတဲဝဲ စီၤပၤမုၣ်သဒါဧၢ တဲဝဲ မၤကဲန့ၣ်တဂ့ၤ တဲဝဲနီၤ, သ့ၣ်ညါအီၤက့ၤ တဲဝဲ, တၢ်အဲၣ်ဒုးပှၤအဲၣ်ခူသူၣ်ဘၣ်နၤတီတီလံ တဲဝဲနီၤ, ဒီးတၢ်အံၤဒီးယအဲၣ်ဒိးကဲထီၣ်မးလၢနတၢ်အဲၣ်တီဧၢ တဲဝဲ စီၤပၤဖိမုၣ်သဒါဧၢ. ပှၤစီၤပၤမုၣ်သဒါနာ်က့သ့ၣ်ဒုးမၤတဘၣ်လၢၤဘၣ်, နထံၣ်ဒီးဝဲဒၣ်ဖိၣ်ဃဲပၢ်ဃဲန့ၣ် ဃးအုၣ်ဃးတၢနာ်က့သ့ၣ်န့ၣ် အဲၣ်ဒိးကွၢ်ဝဲဒၣ်ဖိၣ်ဃဲပၢ်ဃဲဂ့ၤက့လီၤနၤ, ဒီးတဲဝဲအၢ ဒီးတဲ မၤဘၣ် တဲဝဲ ကွၢ်ဖိၣ်ဃဲဧၢနီၤ, တမံၤတမံၤဒုး နမ့ၢ်အဲၣ်ဒိးကဲထီၣ်ဘၣ်ယတၢ်အဲၣ်တီဒီး ယကဘၣ်က့ၤစးယပၢ်ဒ့ တဲဝဲ, အဝဲဒၣ် ခွါဖိၣ်ဃဲဧၢ တဲဝဲ, ဒီးအဝဲတဲတကိးတတီၤဖိဒီး စီၤပၤန့ၣ်ဆိကမိၣ်ဒီးယဖိမုၣ်ဒီးဒီးကလဲၤနၤ, တဲကလဲၤတၤတၤလီၤမၢ်ယံာ်ဒၣ်လဲာ်နၤ, ဘျီစီၤပၤဟဲထီၣ်လၢတၢ်ချၢက့ၤန့ၣ်, ဟဲထီၣ်လၢတၢ်ချၢက့ၤထံၣ်ဝဲဒၣ်လၢအဖိမုၣ်န့ၣ် တဲတကိးဝဲဒၣ်တၢ်ဒီး ဖိၣ်ဃဲပၢ်ဃဲန့ၣ် ဝးပၢ်ပှံၢ်ရီၤနၤ, ဘျီန့ၣ်စီၤပၤဟဲဖူ ပြိပြိပြိလီၤဒီး တဲဖိမုၣ်တၢ်, ဒီးနဟဲတဲဒၣ်ဒီးပျုၤအုၣ်တဂၤ ဖိၣ်ဃဲတဂၤဒီးဘၣ်လီၤတဲဝဲ, တဲဝဲပၢ်ဧၢဒီးတၢ်ဖိၣ်ဃဲဒီးတၢ် ဟဲအိၣ်ခိးမၤပှၤတဘျုးဘျီလံဒီးတဲဝဲ, အဃိန့ၣ်ဒီးပဘၣ်ဟဲတဲက့ၤတၢ်ဒီးအီၤဝဲ တဲဝဲပၢ်ဧၢ, အါ တဲဖိမုၣ်တၢ် ဟးက့ၤ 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 တဲဝဲ, နတၢ်လိၣ်မ့ၢ်အိၣ်န့ၣ် ဟးက့ၤတဲလၢပၢ်အိၣ်အံၤ တဲဝဲ, နီၢ်တဲဒၣ်ဖဲန့ၣ်တဂ့ၤ တဲဝဲ, ပှၤဘျီစီၤမုၣ်ဒါမၤတဘၣ်, လီၤစီၤမုၣ်ဒါကွၢ်ဃီၤဒၣ် ဖိၣ်ဃဲမဲာ်လီၤ တဲဝဲဒီး ခွါဖိၣ်ဃဲ တဲဝဲ အိၣ်ခိးဆိတကၠိၢ်ဖိ တဲဝဲနီၤ, ယက့ၤတဲတက့ၤတဲတကိးဒီးယပၢ်လံ တဲဝဲ, အၢ ဖဲမ့ၢ်လီၤဒုဒီးမၤဘၣ်, စီၤပၤဖိမုၣ်သဒါန့ၣ်န့ၣ်နီၤ, က့ၤပိာ်ဝဲဒၣ်ပၢ်ခံနၤ က့ၤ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 ဝဲတုၤလီၤဒီး ပှၤ ဘၣ်ဃးလၢ အဝဲဒၣ်ကစီၤပၤန့ၣ် တဲဝဲကဲ, ဖိမုၣ်တၢ် တဲပျးထံၣ်တဲဝဲ, ဒီးပှၤတဂၤန့ၣ်နီၤ, ပၢ်ဒုးလဲၤစးလၢညါဘျီဒုး အဲၣ်ခူသူၣ်ဘၣ်နၤ တဲဝဲ, ဖိမုၣ်တၢ် တဲဝဲလၢညါခါန့ၣ်လီၤ, ဒုးအီၣ်ဒုးအီ လဲၤမၤဘူၣ်တၢ်န့ၣ်နီၤ ထံၣ်နၤဒီးတဲဘၣ်တၢ်နၤက့ၤ တဲဝဲ, ဖိမုၣ်တၢ်ဧၢ, အဃိန့ၣ် နတဲပျးပၢ်ဒ် တဲဝဲဖိနၤ မ့ၢ်အမ့ၢ်နီၢ်ကီၢ်အပှၤန့ၣ်တဲဒၣ်န့ၣ် ဒီးတဲဝဲပၢ်ဧၢ အမ့ၢ် တဲဝဲပၢ်ဧၢ, အတဲဘၣ်တၢ်ဒ်ယၤတကးဘၣ် တဲဝဲပၢ်, အဝဲဒၣ်န့ၣ် နီၢ်ဆဲးဘၣ်စုတယၤဒ့ ပၢ်ဧၢ, အပၢ်ဆိကမိၣ်ယဖိမုၣ်ဒၣ်အံၤ ကၢ်ကၢ်အံၤခီမုၢ်နၤပှၤဝဲ, ဒီးဖဲလီၤန့ၣ်န့ၣ်နီၤ, အဝဲဒၣ်န့ၣ် တတဲပိၢ်တတဲအါဖိမုၣ်ဒါယဲဘၣ်နီၤ, တၢ်ဖိမုၣ်သဒါအိၣ်တဂၤလီၤ တၢ်လီၤအဲၣ်လီၤကွံက့လီၤ, လီၤကီဝဲဒၣ်လၢ အဝဲ ကန့ၢ်အမါသဒါလၢကစီၤပၤ အဒံၣ်အဖိယ့နီၤ, ဒီးဖဲဖဲလီၤဒုဒီး တဲဝဲဖိမုၣ်ဒါဧၢ, ဒီးနတၢ်အံၤနကမၤက့ၤယ့လီၤ တဲဝဲ, ဒီးပှၤတဂၤန့ၣ် ဟဲအိၣ်လၢကျဲပီးန့ၣ်, တဲဝဲပၢ်ဧၢ မၤတဘၣ်ဘၣ် တဲဝဲပၢ်ဧၢ, အဝဲတဲဝဲဒုတဲဝဲဒၣ်လၢ အအဲၣ်ဘၣ်ယၤနီၢ်ကီၢ် တဲဝဲပၢ်ဧၢ, အဃိန့ၣ် တဲဝဲပၢ်ဧၢနီၤ တမံၤဂ့ၤတမံၤဒီး တဲဝဲပၢ်, နီၢ်ဘၣ်ဒီးဒု ပှၤဝဲန့ၣ်ဒု နကဘၣ်ဒုးခါတယၤဒီးဃီ တဲဝဲပၢ်ဧၢ, နီၢ်တဲဝဲပၢ်ဝံသးစူၤ တဲဝဲ ပၢ်တဲအီၤဖိမုၣ်တၢ်တသ့ဘၣ်, ပၢ်ဒုးတဒုးခါနၤဘၣ် တဲဝဲ, တဒုးဖျီနၤဘၣ်, မ့မ့ၢ်ပှၤဖိၣ်ဃဲတၢ်န့ၣ်ဒုး ပၢ်ဒုးတဘၣ်သူၣ်တဘၣ်သးဘၣ် တဲဝဲ, ဖိမုၣ်ဒါဧၢ, မၤလၢကၠီၤလိၣ်ကၠီၤပၤဖိခွါ တဲဝဲ, ဖိမုၣ်ဒါတဲအီၤပၢ်ဧၢ, နီၢ်တသ့ၣ်ညါဘၣ် တဲဝဲပၢ်ဧၢ, ပှၤ စးထီၣ်လၢယထံၣ်ဘၣ်အီၤဒီးအဝဲဟဲန့ၣ် နီၢ်တဲဝဲပၢ်ဧၢ, ဘၣ်ဃးလၢတၢ်အဲၣ်တၢ်ကွံအဂ့ၢ်အကျိၤန့ၣ် နီၢ်တဲဝဲပၢ်, ပှၤတတဲယၤနီတဂၤဘၣ်, ပှၤတဲယၤန့ၣ်ဆိကတၢၢ်အီၤလီၤ တဲဝဲပၢ်ဧၢ, အဃိန့ၣ် တဲဝဲပၢ်မၤယဲၢ်မ့ၢ်ကဲန့ၣ်နီၤ, အဝဲတမံၤဂ့ၤတမံၤဂ့ၤန့ၣ် တဲဝဲပၢ်ဧၢ, နမ့ၢ်တဒုးခါဒီးယၤ နမ့ၢ်တဒုးဖျီဒီးယၤဘၣ်နာ်က့သ့ၣ်န့ၣ် တဲဝဲပၢ်, အဝဲန့ၣ် မၢဖဲယပာ်တၢ်အဲၣ်တီဒီးအီၤပတီၢ်မး တဲဝဲပၢ်ဧၢ, ဒီးအဝဲတဲဝဲလၢဒ်သိးဒီး မ့မ့ၢ်လၢနနူၢ်ပူၤကၠီၤပူၤဒုး နတဒုးဝၣ်လီၤဘၣ်ဒုး အဝဲသ့ၣ်ညါ တဲဝဲပၢ်, အဃိန့ၣ် အဝဲအဲၣ်ဒိးက့ၤကွဲဟးယၤလၢအဝဲဒၣ်အဟံၣ်အဃီ တဲဝဲပၢ်ဧၢ, ဒီးတဲဝဲပၢ်ဝံသးစူၤမး တဲဝဲ, နမ့ၢ်တဒုးကဲထီၣ်ယၤလၢအမါဘၣ် နာ်က့သ့ၣ်န့ၣ်န့ၣ် နီၢ်တဲဝဲပၢ်ဧၢ, ဒီးဒုးပာ်ယၤဖဲတၢ်အဲၣ်တီပတီၢ်မး တဲဝဲပၢ်, ပှၤကစီၤပၤဒုး တုၤမ့ၢ်လၢအဖိမုၣ်ဃ့ဝဲကဲလီၤဒုးဒီး တၢ်လၢတၢ်အဲၣ်ဒိၣ်ဘၣ်အဖိမုၣ်သဒါအဃိန့ၣ်န့ၣ် နီၢ်အပၢ်ဒီး တအဲၣ်ဒိးဂ့ၢ်လိာ်ယ့ၢ်ဘၣ် နီၢ်မ့ၢ်ဖဲတၢ်အဲၣ်တီပတီၢ်ဒုး တဲဝဲအၢ တဲဖိမုၣ်ဒါ, ဒီးမ့မ့ၢ်ကဲကဲန့ၣ်ဒုးဂ့ၤ တဲဝဲဖိမုၣ်ဒါဧၢနီၤ, မၤဖဲတၢ်အဲၣ်တီပတီၢ်ကဲလံအီၤ တဲဝဲဖိမုၣ်ဒါဧၢ, တဲဝဲပၢ်အံၤကမၤဖဲတၢ်အဲၣ်တီပတီၢ်လီၤ တဲဝဲပၢ်ဧၢနီၤ, တဲ မ့မ့ၢ်ကဲနီၤဒုးဒီးမၤတဘၣ်ဘၣ် တဲဝဲနီၤ, ပၢ်ကလဲၤတၢၣ်ပီၣ်တၢၣ်ပီဒီးအဝဲဒၣ် နဖိၣ်ဃဲဂၤန့ၣ် တဲဝဲ, ကဲ ဖဲလီၤဒုးဒီးအဖိမုၣ်ပိာ်ထီၣ်ပၢ်ခံ ဘျီဒုးဒီး လဲၤလဲၤဝဲတုၤလီၤဒီး ပှၤဘၣ်ဃးလၢအဝဲဒၣ် ဖိၣ်ဃဲပၢ်ဃဲန့ၣ် နီၢ်ထံၣ်ထီၣ်ဝဲဒၣ်စီၤပၤဖိမုၣ်သဒါဟဲဒီးအပၢ်န့ၣ် ပှၤ နၤ သူၣ်ခုသးခုသူၣ်ဖှံသးညီနၤဧၢ. ပုၢ်တဘျီန့ၣ်လံနီၤ ဘၣ်ဃးလၢကစီၤပၤန့ၣ်တဲဝဲကဲ, ဖိဒိၣ်ဖိၣ်ဃဲ နပှၤကိးနမံၤလဲၣ်နၤ. ဒီးတဲစီၤပၤယၤဒုးပှၤကိးယၤလၢဖိၣ်ဃဲဖါဃဲလီၤမုၢ်တဲဝဲ. ကဲဖိဒိၣ်ဖိၣ်ဃဲဖါဃဲမ့ၢ်ကဲန့ၣ်, နအဲၣ်ဘၣ်ယဖိမုၣ်နီၢ်ကီၢ်နီၤ. တဲဝဲ ယအဲၣ်ဘၣ်နဖိမုၣ်နီၢ်ကီၢ် တဲဖါတံၢ်စီၤပၤ. အံၤတဲဝဲ, ယကဒုးပာ်နၤဖဲတၢ်အဲၣ်တီပတီၢ်လီၤတဲဝဲ. နီၤဖဲသၢသီတီၢ်ပူၤလီၤတဲဝဲ, ယကဒုးပာ်နၤ, သၢသီမ့ၢ်ဝံၤန့ၣ်နီၤတဲဝဲ ဟဲက့ၤဆှၢန့ၢ်က့ၤယဖိမုၣ်အီၤတဲဝဲ. မၤဘၣ်မးတဲဝဲစီၤပၤ ဒ်သိးနတဲန့ၣ်ဧါတဲဝဲနီၤ. အဝဲဒီး မ့ၢ်ဘၣ်ပာ်တၢ်အဲၣ်တီဒီးနဖိမုၣ်သၢသီဒီးကပာ်သၢသီယါတဲဝဲ. သၢသီမ့ၢ်ပှဲၤအီၤန့ၣ်တဲဝဲ ယကဟဲဆှၢန့ၢ်က့ၤနၤဒၣ်ဝဲ. ဂ့ၤလံတဲဝဲ, နမ့ၢ်ကွဲယဖိမုၣ်န့ၣ်တဲဝဲ, ယဖိမုၣ်မ့ၢ်လဲၤလၢနအိၣ်န့ၣ် တဲဝဲ ကွၢ်ထွဲန့ၢ်ယၤမ့ၢ်ဂ့ၤက့ၤအီၤ. အါ တဲဝဲ စီၤပၤလိၣ်ဘၣ် တၢ်ပအဲၣ်ဘၣ်နဖိမုၣ်တဲဝဲ, ပကွၢ်ထွဲန့ၢ်နၤဂ့ၤဝဲယၤတဲဝဲ. ဒီးတဘျီလီၤဒီးဘၣ်ဃးလၢအိၣ်ဒၣ် ဖိၣ်ဃဲဖါဃဲဒီး စီၤပၤဖိမုၣ်သဒါန့ၣ်နီၤ, ပိာ်ထီၣ်လီၤသးခံဒီးကဲက့ၤဝဲန့ၣ်နၤဧၢ. ပှၤနၤ ဖိၣ်ဃဲဖါဃဲက့ၤလၢကျဲဆၢကတီၢ်န့ၣ်န့ၣ်နီၤ ဖိၣ်ဃဲဖါဃဲဆိကမိၣ် စီၤပၤ စီၤပၤ ဘျီဒုးနၤဒုးနကဘၣ်ကဲထီၣ်ယမံၤပှၢ်ဒီးကီးဧါနၤ. ဝဲဒုးနဖိမုၣ်ဒုးနမ့ၢ်ပာ်တၢ်အဲၣ်တီသၢသီလီၤဒုး, တၢ်သၢနၤဒုးဝဲဒုး နဖိမုၣ်ဒုး ကဘၣ်ချုးကကးနၤ. မၤတဘၣ်ဘၣ်ဝဲဒုး, ဖုအံၤသ့တဲဝဲဒၣ်လၢအိၣ်က့ၤလၢယတၢ်ကူၣ်ဒုးဝဲဒုး, ဒ်သိးမၤပတီၢ်ဒုးယကဘၣ်ကူၣ်က့ၤယကဲန့ၣ်လီၤနၤ. ဒီးတုၤမ့ၢ်လၢဖိၣ်ဃဲဖါဃဲန့ၣ်နီၤ တၢ်ကူၣ်ထီၣ်တၢ်ဆိကမိၣ်ထီၣ်ယဲလီၤဒီး ပှၤက့ၤတဲတကိးဝဲဒၣ်တၢ်ဒီးကစီၤပၤဖိမုၣ်နၤဧၢ. ပှၤက့ၤတုၤဝဲဒၣ်လၢတဝီပူၤန့ၣ်နီၤ ပှၤဒူဖိပှၤတဝီဖိဒ်န့ၣ်အံၤ, ထံၣ်ဝဲဒၣ်ဖိၣ်ဃဲဖါဃဲဟဲက့ၤကိးဒီးကစီၤပၤဖိမုၣ်ဒီးန့ၣ်နီၤ တဲလိာ်သးအံၤ, ဒီးက့လံ ဖိၣ်ဃဲဖါဃဲဟဲက့ၤတွံၢ်ဒီးစီၤပၤဖိမုၣ်တဂၤ, ဒီးစီၤပၤဖိခိၣ်မးလဲၤဒီးတန့ၢ်, ဖိၣ်ဃဲဖါဃဲတဂၤလဲၤန့ၣ် ဒီးတၢ်လီၤကမၢလီၤကမၣ်ယဲနၤဧၢ. ပှၤတလီၤဖိၣ်ဃဲဖါဃဲဒုးပိာ်ဒီးစီၤပၤမုၣ်ခံလီၤဒုးဒီး ပှၤကကိး ဖိၣ်ဃဲဖါဃဲဒီးပှၤကိးတဘူၣ်, ပှၤကတဲဒီးစီၤပၤဖိမုၣ်သဒါဒီးပှၤတဲတဘူၣ်လီၤ. ဖိၣ်ဃဲဖါဃဲကဲက့ၤဝဲဒၣ်လၢဟံၣ်န့ၣ်နၤဧၢ. ပှၤဖိၣ်ဃဲဖါဃဲဟံၣ်ဒီး ဃးမုၢ်ဃးပြဲးလီၤနီၤ တၢ်တဲဝဲဒၣ်န့ၣ်. ဒီးတဘျီန့ၣ်နီၤ ဖိၣ်ဃဲဖါဃဲန့ၣ်မ့ၢ်ဘၣ်တဲန့ၣ်နီၤ က့ၤဆ့ၣ်နီၤတဲတကိးဝဲဒၣ်တၢ်ဒီးကစီၤပၤဖိမုၣ်သဒါ တတီၤဖိဒီးပကတဲလၢဖုနီၤ မုၢ်ဟါလီၤညီနၤဧၢ. မုၢ်ဟါလီၤဒီးဖိၣ်ဃဲဖါဃဲဖီထီၣ်မ့ၤဖီထီၣ်ထံလီၤဒီးပှၤနၤ, ဖီထီၣ်ဒီး တၢ်ဒီဖိတၢ်လၣ်ဖိန့ၣ် အီၣ်ဝဲဒၣ်မ့ၤဒီးစီၤပၤဖိမုၣ်သဒါခံဂၤန့ၣ်. ဒီးအီၣ်မ့ၤအီဒီးဖိၣ်ဃဲဖါဃဲတဲ, ဒီးတမ့ၢ်ဘၣ် တဲဝဲဒ့မုၣ်ဧၢ, ပှၤဖိၣ်ဃဲဖါဃဲကိးလၢဒ့မုၣ်လံနီၤ, ကဲထီၣ်တၢ်အဲၣ်တီလံဒီး ဖိၣ်ဃဲဖါဃဲကိးဒီးတမ့ၢ်ဘၣ် ဒ့မုၣ်ဒါတဲဝဲ, ဒါအံၤ တဲဝဲဒီးတၢ်အီၣ်တၢ်အီတအိၣ်ဝဲကဲနအီၣ်ဝံၤဧါ. မ့ၢ်လၢစီၤဖိမုၣ်သဒါဒီးတဲအီၤဒီးကၠီဧၢနီၤ တဘၣ်နီတမံၤဘၣ်တဲဝဲ, နီၤယၤန့ၣ်ယအီၣ်သ့လီၤ, နီၤ အီၣ်ဂ့ၤဂ့ၤ အီၣ်ဝါဂ့ၤနီၤ အီၣ်ဝံၣ်ဂ့ၤအီၣ်ဆၢဂ့ၤန့ၣ်နီၤ တဲဝဲယအီၣ်သ့လီၤယၤန့ၣ်. ဒီးအီၣ်တကိးတဲတကိးတတီၤဖိဝံၤ, ဝံၤလီၤန့ၣ်နီၤ လၢမုၢ်ဟါလီၤနၤဧၢ ဘျီန့ၣ်, မုၢ်ဟါလီၤဒီးဖိၣ်ဃဲဖါဃဲန့ၣ်နီၤ တဲဝဲဒီးတမ့ၢ်ဘၣ် တဲဝဲ ဒ့မုၣ် တဲဝဲနတၢ်ဒီးနမံ ဒီးယၤနမံဘူၣ်ဧါ တဲဝဲတၢ်အံၤ, ဒီးတဲဝဲဒီးဘၣ်လီၤ တဲဝဲမံတဘူၣ်, ပှၤစီၤဖိမုၣ်သဒါသ့ၣ်ဘၣ်ထီၣ်ဒီး အိၣ်တသ့ဘၣ်နီၤ. ဒီးဖဲန့ၣ်လီၤဒုဒီး ဖိၣ်ဃဲဖါဃဲတဲဒီးတမ့ၢ်ဘၣ် တဲဝဲဒ့မုၣ်ဧၢ တဲဝဲ, ဒီးတၢ်ကၠီဝဲဒီးကၠီဃးအုၣ်ကၠီဃးတၢၢ် တဲဝဲအဃိဒီး ဘၣ်ယိၣ်လၢနကသူၣ်ဘၣ်အၢသးဘၣ်အၢကၠီဧါခဲကီး, ဒီးကၠီဟံၣ်တဂ့ၤဃီတဂ့ၤယ့ၢ်ဘၣ် တဲဝဲ. အါ တဲဝဲယၤန့ၣ် သူၣ်တဘၣ်အၢသးတဘၣ်အၢတၢ်ဘၣ် တဲဝဲကၠီဧၢ, တဲအါယကဲန့ၣ်တဂ့ၤ ကဲကဲန့ၣ်တဂ့ၤ ကဲန့ၣ်တဂ့ၤယၤနၤ တုၤလၢမုၢ်ဘၣ်လီၤ မုၢ်ဟါလီၤဒီးမၤဘၣ်, ဘျီဒီးဖိၣ်ဃဲဖါဃဲမံဒီးဖီ ဃုမံဃုာ်ဝဲဒၣ်ဒီး ကစီၤပၤဖိမုၣ်သဒါန့ၣ်နီၤ မ့ၢ်ဘၣ်တဲန့ၣ်, ပှၤအိၣ်ဝဲဒၣ်ဖဲန့ၣ်န့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်, ပှဲၤထီၣ်ဝဲဒၣ်သၢနံၤဒီးသၢနၤန့ၣ်နီၤ ဖိၣ်ဃဲဖါဃဲန့ၣ် မံဃုာ်ဝဲဒၣ်ဒီးကစီၤပၤဖိမုၣ်န့ၣ်သၢနၤဒဲးလီၤ. ဒီးတဘျီလီၤန့ၣ်နီၤ တုၤလၢသၢနၤမုၢ်ဝါထီၣ်လီၤ ဖိၣ်ဃဲဖါဃဲ တဲဝဲကဲဒ့မုၣ်နီၤ အိၣ်ဒုးအိၣ်ဒီးနၤတဘျဲဒံးဘၣ် တဲဝဲနာ်က့သ့ၣ်ဒုးပှၤ ကဘၣ်က့ၤဆှၢက့ၤနၤလီၤ တဲဝဲ. အါ ကၠီၤမုၣ်သဒါဒီး တဲဝဲဒီးကၠီဧၢ တဲဝဲ, နက့ၤဆှၢယၤဒုး ဘျီယၤဒုးနကဘၣ်အဲၣ်ဒီးယၤလီၤ တဲဝဲ, ယကမၢလၢယပၢ်ဖျီယၤလီၤ တဲဝဲ. တဲဝဲခွါမုၣ်, ဒ့မုၣ်ဒီးနတၢ်ဒီး နပၢ်ကဖျီဃုာ်ယၤယၤ, အါ တဲဝဲဖျီဃုာ်ဂ့ၤတဖျီဃုာ်ဂ့ၤဒုး လၢယဒိၣ်ထီၣ်တဃၣ်ညါအံၤန့ၣ်နီၤ နၤဒုးပှၤလၢ မံဃုာ်ဒီးယၤဒုး အိၣ်နၤတဂၤလီၤ အဃိန့ၣ်ခဲခဲဒီး ပလီၤကမၢလီၤကမၣ်လံ ဒီးပလီၤကမၣ်လံမး တဲဝဲ. အဃိန့ၣ်ဒီး မၤတဘၣ်ဘၣ် တဲဝဲ ယပၢ်ဒုးဖျီဂ့ၤတဖျီဂ့ၤဒုး ကဘၣ်ဖျီဝဲဒီးဃီ တဲဝဲ. ဒီးတဲဝဲ ဒ့မုၣ်ဧၢ, အဝဲဒၣ်ဒီး နပၢ်မ့ၢ်ဖျီဒုးဂ့ၤဝဲယၤ, ပှၢ်ဖိၣ်ဃဲဖါဃဲဒုး နံၤကမူၣ်မူၣ်လၢသးပူၤ တၢ်လီၢ်ကီၢ်ဝဲညီတကဲလံ. ဒီးတၢ်ဖုသ့ဟ့ၣ်အီၤတၢ်န့ၣ် ဘၣ်အဖိၣ်ဃဲဖါဃဲကူၣ်ထီၣ်ကဒါတၢ်တကွဲးဒုးကွဲးဖးဒိၣ်ယံၤဒီး တဘျီန့ၣ်က့ၤဝဲတတီၤဖိလီၤ ပှၤက့ၤဝဲတုၤနၤ, က့ၤတုၤလီၤဒီး ကစီၤပၤဒုး အိၣ်ခိးကွၢ်လၢအဖိမုၣ်ခိၣ်လဲၣ်ဒၣ်, အပၢ်ထံၣ်လီၤဒီး အပၢ်ဟဲ, အပၢ်ဟဲတုၤလီၤဒီး ဖီၣ်ထီၣ်ဝဲဒၣ်ဖိမုၣ်စုန့ၣ်, ဖီၣ်ထီၣ်ဖိမုၣ်စုလီၤဒီး အဝဲတဲဝဲဖိမုၣ် မၤဘိလၢာ်တဂ့ၤ တဲဝဲပှၤတဂၤအံၤန့ၣ်နီၤ သၢသီဒီးပှဲၤလံတဲဝဲ. က့ၤတခီ က့ၤတခီ ဖိမုၣ်ဒါဧၢ က့ၤတခီမၤဘိလၢာ်တဂ့ၤနၤ. ပှၤမ့ၢ်လၢဖိမုၣ်ဒါအီၤဒုးဒီးတဲပၢ်ဧၢ က့ၤတသ့ဘၣ် တဲဝဲ. ယကၠီ ယတၢ်အဲၣ်တီတဂၤမ့ၢ်တက့ၤဖီယခံဘၣ်ဒီး ယတက့ၤဘၣ် တဲဝဲပၢ်ဧၢ. ဒီးတဲဖိမုၣ်ဒါဒီး နတၢ်အံၤကဲကဲလဲၣ် တဲဝဲ, တဲနၤပၢ်တၢ်အဲၣ်တီသၢသီလီၤဒီးနတၢ်အံၤ, ဒီးယကဲလီၤ တဲဖိမုၣ်ဒါဧၢ. တဲဝဲပၢ်ဧၢနီၤ ခဲခဲဒုး ယၤဒုးပှၤလၢယအဲၣ်အီၤဒုး အိၣ်လံ တဲဝဲ အိၣ်ပှၤတဂၤအံၤလီၤ. အဃိန့ၣ်ပၢ်ဧၢနီၤ လၢယတၢ်အိၣ်မူပူၤန့ၣ် ပှၤဝဲလီၤ ယအဲၣ်ဘၣ်အီၤဆိကတၢၢ်လီၤ တဲပၢ်. ဒီးတကးဒံးဘၣ်န့ၣ် တဲဝဲပၢ်ဧၢနီၤ အဝဲပှၤလၢယမံဃုာ်ဘၣ်ဒီးဒုးပှၤဝဲလီၤ တဲဝဲ. ဒီးတဘျီလီၤဒုးဒီးဘၣ်ဃးလၢဝဲဒၣ် ကစီၤပၤန့ၣ်နီၤ တဲဝဲဒီးဖိမုၣ်ဒါ ဒီးပၢ်တဲနၤလံ, ဒီးပၢ်တၢ်အဲၣ်တီန့ၣ် ပာ်အီၤယိယိ ယတဲနၤ. တဲဝဲပၢ်ဧၢ တသ့ၣ်ညါဘၣ် တဲဝဲပၢ်ဧၢ တၢ်လၢတၢ်အဲၣ်ဒုးဘၣ်ဒီးဒုး ကလဲၤကၢ်အသးယကဲလီၤဒုးနၤ တဲဝဲပၢ်ဧၢ. အဃိန့ၣ် တဲဝဲပၢ်ဧၢနီၤ နကဘၣ်ဖျီက့ၤယၤလီၤ တဲဝဲ. နမ့ၢ်တဖျီဘၣ်ဒုး နဖိမုၣ်ဒုးကအိၣ် အဝဲဒၣ်ကမဲဒီးဖိခဲကိာ်ဒုး တညီဘၣ် တဲဝဲပၢ်ဧၢ. ဘျီစီၤပၤမၤတဘၣ်လၢၤနၤ ပှၤမ့မ့ၢ်လၢစီၤပၤလၢကွၢ်ဖိၣ်ဃဲဘျးနၤ ဘျီဒီးတဲဝဲ မိၢ်ကၠံမါသ့, တဲဝဲ လဲၤဒုးအီလုၢ်က့ၤပှၤတဂၤထံနီၤ ဒုးအီလုၢ်တ့ၢ်န့ၢ်က့ၤခိၣ်ဆူၣ် ဒုးကူဒုးကၤထီၣ်က့ၤအီၤလၢ အကူအကၤလၢအဂ့ၤလၢအဝါနီၤ ဘျီဒီးယကဖျီဃုာ်က့ၤဒီးယဖိမုၣ်လီၤနၤ. ပှၤဖိၣ်ဃဲဖါဃဲဒုးသူၣ်ခုသးခုသူၣ်ဖှံသးညီနၤဘျီန့ၣ် ပှၤလဲၤဒုးအီလုၢ်က့ၤဝဲဒၣ် ဖိၣ်ဃဲထံန့ၣ်နီၤ ဘျီန့ၣ်မ့ၢ်လၢစီၤပၤအီၤဒုးဒီး ခးလီၤတၢ်ကလုၢ်လၢ အဝဲဒၣ်ကဖျီဝဲဒၣ်ဖိမုၣ်သဒါဒီး ဖိၣ်ဃဲဖါဃဲနၤ. တဘျီန့ၣ်ပှၤဒူဖိပှၤသဝီဖိန့ၣ်နီၤ တၢ်လီၤကမၢလီၤကမၣ်ဘၣ်အီၤက့ၤ တၢ်ကစီၤပၤဒီး စီၤပၤဖိခွါလၢအဂုၤအဂၤ ကလဲၤကးဖိမုၣ်တန့ၢ်တဂၤ န့ၢ်လၢဖိၣ်ဃဲဖါဃဲတဂၤ ပှၤကမၢကမၣ်အံၤနၤ လၢဖိၣ်ဃဲဖါဃဲတဝီန့ၣ်နီၤ ပှၤဒူဖိသဝီဖိဒူၣ်န့ၣ်ဒုး နၢ်ဟူဝဲဘျီဒုးဒီးအံၤ တၢ်ဒုးမ့ၢ်နၤ ဘျီဒုးဘၣ်ဒီးဒုးကဘၣ်ကဲန့ၢ်က့ၤဝဲဒၣ် ဖိၣ်ဃဲဖါဃဲအပျဲၢ်တီတီနၤ လီၤမၤဘၣ်တုၤလၢတၢ်ဆၢကတီၢ်ဘၣ်လီၤ ပှၤဒုးကူဒုးကၤဒီးဖိၣ်ဃဲဖါဃဲဆ့ကူဆ့ကၤလၢအဂ့ၤလၢအဝါဒ်အီၤန့ၣ် ပှၤဖိၣ်ဃဲဖါဃဲဒုး စီၤပၤဖိခွါတဂၤဃီအံၤဒီးနကွၢ်ဒံးဃီ. တဘျီန့ၣ် ပကတဲလၢဖုနီၤ ဖိၣ်ဃဲဖါဃဲတဝၤဖျီက့ၤဝဲဒၣ်ဒီး ကစီၤပၤဖိမုၣ်သဒါန့ၣ်နီၤ ဘျီန့ၣ် ဖိၣ်ဃဲဖါဃဲဒုးအမါအိၣ် အိၣ်ဝဲဒၣ်ဒီးကစီၤပၤဖိမုၣ်သဒါန့ၣ်နီၤ ဒီးတုၤမ့ၢ်လၢဖိၣ်ဃဲဖါဃဲအဖျီဝံၤလီၤဒီး ဖိၣ်ဃဲဖါဃဲဘျီတလိၣ်ဖံးလိၣ်မၤလၢၤ အိၣ်အိၣ်မံၤကထၢအီၤ အိၣ်အိၣ်မံၤကထၢအီၤနၤ အိၣ်ဘၣ်က့ၤဝဲမုာ်မုာ်ခုၣ်ခုၣ်လီၤ အီၣ်ဘၣ်က့ၤဝဲဒၣ်ဝံၣ်ဝံၣ်ဘဲဘဲလီၤဒုးဒီး ထီၣ်ဖိနိလံၤဒီးကတၢၢ်က့ၤဝဲဖဲဖဲလီၤနီၤ. ကဲ တမူတကိးသ့ၣ်နီၤ ဘၣ်ဃးလၢဖိၣ်ဃဲဖါဃဲအဂ့ၢ်အကျိၤဒုးကတၢၢ်လံနီၤ. အဃိန့ၣ် ယတဲတၢ်လီၤတိၢ်လီၤတဲာ်ကမူးကမၣ်မ့ၢ်အိၣ်ဒုးဒီး ဝံသးစူၤနၢ်ပၢၢ်ဘၣ်အက့နီၤ. ကဲ တမံၤတမံၤဒီးကတၢၢ်လံဒီးကတၢၢ်လံနီၤ. ပကထံၣ်တိၢ်နီၣ်ကဒါလိာ်သးလၢ ခဲမုၢ်ဆ့ၣ်ဟါမးနီၤ. ခဲမုၢ်ဆ့ၣ်ဟါဒီး တဲန့ၢ်သုပူလၢမုာ်မုာ်တဖျၢၣ်နၤဧၢ, ပူတဖျၢၣ်ဒီးမုာ်ဒီးပှၢ်လီၤနီၤ. ခိးကနၣ်ဘၣ်လၢခဲမုၢ်ဆ့ၣ်ဟါနီၤ. ကဲနီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.